ပတၢ်မၤလိ တနံၤညါအံၤ လၢပအိၣ်လၢကစၢ်မဲာ်ညါအံၤန့ၣ် ပအဲၣ်ဒိးဟံးန့ၢ်ဝဲဒၣ်အခီတဃာ် လၢလံာ်စီဆှံတတီၤ လၢအမ့ၢ်ဒၣ်လံာ်ရိမ့ၤအဆၢဖးဒိၣ် 12 အဆၢဖိ 21 မ့ၢ်ဒၣ်လံာ်စီဆှံတဆၢ လၢပဝဲသ့ၣ်တဖၣ် ပနၢ်ဟူဘူးအိးထီၣ် ဘိတဘိယူၢ်ဃီ, ဒီးတနံၤအံၤ ပတၢ်မၤလိတၢအံၤန့ၣ် ကဟဲစိာ်န့ၢ်နံၤပဝဲသ့ၣ်တဖၣ် တၢ်ဆိကမိၣ်ဆိကမးတနီၤ, ကဟဲစိာ်န့ၢ်နံၤပဝဲသ့ၣ်တဖၣ် ကစၢ်ယွၤအတၢ်အၢၣ်လီၤတနီၤ လၢပကဘၣ်မၤထွဲန့ၣ်လီၤ. ရိမ့ၤ 12 အဆၢဖိ 21, ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢအအိၣ်ဖျါဝဲဒၣ် လၢအမ့ၢ်ဒၣ် သုတဒိးတၢ်မၤနၢၤသုလၢတၢ်အၢတၢ်သီတဂ့ၤ. မ့မ့ၢ်မၤနၢၤတၢ်အၢလၢတၢ်ဂ့ၤန့ၣ်တက့ၢ်. တနံၤညါအံၤ ဟီၣ်ခိၣ် နၤလဲၤနတၢ်ဘၣ်, ယၤလဲၤယတၢ်တကမၣ်ဘၣ်. အဃိ ပထံၣ်ဘၣ်ဝဲဒၣ် တဆှီနီတဂၤဘၣ်. ဒီးတၢ်ကတိၤဒိအိၣ်ဝဲဒၣ်တခါ ပျံၤလၢအဆၢန့ၣ် ထီၣ်တဲာ်ညီန့ၣ်လီၤ. မ့မ့ၢ်ပျံၤလၢအစၢ်န့ၣ် ဘံဘူညီ. အဃိပအိၣ်လၢဟီၣ်ခိၣ်တဘ့ၣ်အပူၤန့ၣ် ကစၢ်ခရံာ်သိၣ်လိပှၤလၢအကူၣ်သ့ဒ်ဂုာ်, ကဆှီဒ်ထိၣ်လွံၢ်အသိး, အဃိန့ၣ် ပဝဲသ့ၣ်တဖၣ်လၢမ့ၢ်ကစၢ်ဖိမုၣ်ဖိခွါ, ပဝဲပှၤခရံာ်ဖိသ့ၣ်တဖၣ် တနံၤညါအံၤ ပဘၣ်ပာ်သူၣ်ပာ်သး တၢ်လၢမတၤမးတလၢပှဲၤ, ပအိၣ်ဒီးတၢ်ဂံၢ်စၢ်ဘါစၢ်ဒီးပှၤလၢအတမၤကမၣ်ဘူးတၢ် တအိၣ်နီတဂၤ, တုၤလၢအက့ၤထံး ပမၤကမၣ်ဒံးဒၣ်အဖၢလီၤ. အဃိတနံၤညါအံၤ တၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်အခီၣ်တဃာ်လၢ ပကဘၣ်ဟံးန့ၢ်က့ၤအီၤ, ဒီးပကဘၣ်ပာ်သူၣ်ပာ်သးက့ၤန့ၣ်လီၤ. အဃိလၢတၢ်တကဲထီၣ်လိၣ်ထီၣ်အဃိ လၢတၢ်တဘၣ်လီၢ်ဘၣ်စးအဃိ, တနံၤညါအံၤ လၢတၢ်ဂ့ၢ်သ့ၣ်တဖၣ်အဃိအဃိန့ၣ် ပဝဲသ့ၣ်တဖၣ်ပဘၣ်ဒုးတၢ်, ပဘၣ်ကွၢ်ဆၢၣ်မဲာ်ဒီးတၢ်မနုၤလဲၣ်, လၢအမ့ၢ်တၢ်အၢလၢအမ့ၢ်တၢ်ဟ့ၣ်ကၣ်သ့ၣ်တဖၣ်အံၤန့ၣ်လီၤ. အဃိတၢ်ဟ့ၣ်ကၣ်လၢအအၢန့ၣ်တကတၢၢ်နီတဘျီဘၣ်. မ့မ့ၢ်တၢ်လၢပကစၢ်ယွၤဘၣ်အသးဒ်မ့ၢ်ဒၣ် မၤနၢၤတၢ်အၢလၢတၢ်ဂ့ၤတက့ၢ်. တၢ်လၢတၢ်အဂ့ၤ ဒီးတၢ်အၢန့ၣ် အိၣ်ဒၣ်လီၤလၢတၢ်လီၢ်ကိးတီၤဒဲးလီၤ. ဒီးပသ့ၣ်ညါ ပဘၣ်မၤတၢ်အဂ့ၤန့ၣ် ပသ့ၣ်ညါ, ဘၣ်ဆၣ်အါတက့ၢ်န့ၣ် ပဝဲသ့ၣ်တဖၣ်န့ၣ် ပမၤဘၣ်ဝဲဒၣ် တၢ်အၢလၢအဆိအဆိဒီးပဘၣ်ပီၢ်ယၢ်လီၤက့ၤပသးန့ၣ်လီၤ. အဃိန့ၣ် ကလီၤဝါတၢ်ကတိၤကိးဝဲဒၣ်တကးလၢ A failure is a man who plan it, but able to cash in on experience. တၢ်လၢပမၤကမၣ်တၢ်န့ၣ် တမ့ၢ်ပရှုံးဘၣ်, ပမၤကမၣ်တၢ်အဃိန့ၣ် ပတရှုံးဘၣ်. ဘၣ်ဆၣ်လၢပတဟံးန့ၢ်ဝဲဒၣ်တၢ်မၤလိလၢပတၢ်ကမၣ်အံၤအဃိန့ၣ် လၢခံပမၤကမၣ်တၢ်အါထီၣ်အါထီၣ်သ့ဝဲဒၣ်လီၤ. အဃိန့ၣ် တနံၤညါအံၤ ပမၤကမၣ်တၢ်မ့ၢ်ဝံၤ တၢ်လၢပဘၣ်ဟံးန့ၢ်က့ၤတၢ်သိၣ်လိ တၢ်လၢပဘၣ်ဟံးန့ၢ်က့ၤတၢ်မၤလိသ့ၣ်တဖၣ် လၢပဝဲသ့ၣ်တဖၣ်ပတၢ်အိၣ်မူပူၤန့ၣ်လီၤ. ယသ့ၣ်နီၣ်ထီၣ်က့ၤ ဖဲဒိးစဲးတီၤ 11 တနံၣ်န့ၣ် ယဟဲက့ၤပာ်ကွၢ်ယမါ, ယတလီၤတဲာ်နီတဘ့ၣ်, ဆိဒီးမါပတလီၤတဲာ်ပူၤနီတဘျီန့ၣ်, စးအမိၢ်သ့ၣ် အမိၢ်ဒီးသရၣ်သရၣ်မုၣ်သ့ၣ်တဖၣ်တဲ တမ့ၢ်ဘၣ်, ဖးလံာ်အါထီၣ် 10, နအိၣ်အတီၤ 10 လံ, နအိၣ်အတီၤ 10 လံ ဖးလံာ်အါထီၣ် 10 အိၣ် မါပတလီၤတဲာ်ပူၤနီတဘျီန့ၣ်, အခဲလၢာ်တမ့ၢ်ပကလီၤတဲာ်ဘၣ်, ပဖးလံာ်ကစီဒီန့ၣ်, ပှၤတဲပှၤထဲလဲၣ်ထဲလဲၣ် တကနၣ်, ဒီးဖဲက့ၤပာ်ကွၢ်ပဖျိကစီဒီန့ၣ်, ဘၣ်ဆၣ်တဖျိ, ဖဲန့ၣ်ဘျီန့ၣ် တၢ်အရှုံး စးဘၣ်ကွၢ်ဆၢၣ်မဲာ်, နသကိးဖိသ့ၣ်တဖၣ်ဖျိ နကွၢ်အမဲာ်ဒီးတဘူၣ်, အဝဲသ့ၣ်လၢကွၢ်နမဲာ်တဘူၣ်, အါနၢ်ပှၤ, ပှၤလၢပမဲာ်ကိၢ်လီၤ. ဖဲဘျီန့ၣ် တၢ်အရှုံးတခါန့ၣ် ဘၣ်ကွၢ်ဆၢၣ်မဲာ်ကီ, ဖဲဘျီတလိၣ်ဘၣ်တဲပှၤဖးလံာ်လၢ်ကွၢ် နသ့ၣ်ညါလံ, ဖးလံာ်အါထီၣ် 10 တလိၣ်ဟဲလၢၤ, ဘၣ်မနုၤလဲၣ်အဃိန့ၣ် ပလဲၤခီဖျိပူၤလံမး နမ့ၢ်တဖးလံာ် နတဖျိဘၣ်, အဃိ နမ့ၢ်တကျဲးစၢး နတဖျိဘၣ်. ဖဲန့ၣ်လီၤပသ့ၣ်ညါဝဲဒၣ် အီ တၢ်လၢတၢ်အရှုံးနာ်က့လိၣ်ကွၢ်, တၢ်အရှုံးမ့ၢ်တအိၣ်န့ၣ် တၢ်သိၣ်လိနၤ တတုၤလီၤတီၤလီၤထဲဘၣ်. အဃိပဝဲသ့ၣ်တဖၣ်မ့ၢ်အိၣ်လီၤထဲတၢ်မၤနၢၤန့ၣ် မ့ၢ်အိၣ်လီၤထဲတၢ်မၤန့ၣ် ယဆိကမိၣ်ပဝဲသ့ၣ်တဖၣ် ပဝဲသ့ၣ်တဖၣ် ပတမ့ၢ်ပှၤသ့ၣ်တဖၣ်လၢကမၤန့ၢ်တၢ်သိၣ်လိအဃိန့ၣ်တဲလဲၣ် ပှၤလၢအတဆါပူၤန့ၣ် တပာ်လုၢ်ပာ်ပှဲၤဒၣ်တၢ်အိၣ်ဆူၣ်အိၣ်ချ့ အဃိန့ၣ် ပှၤတနီၤတဆါ နမ့ၢ်လဲၤတဲကတီၤနၤစ့ၢ် အိ ပတဆါဘၣ်န့ၣ် အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်သိၣ်လိ န့ၣ်မ့ၢ်ဒၣ်မၤနၢၤတၢ်အၢလၢတၢ်ဂ့ၤ, မၤနၢၤတၢ်အၢလၢတၢ်ဂ့ၤ, တၢ်လၢတၢ်ပှဲၤ လၢလံာ်စီဆှံပူၤ ပကထံၣ်ဘၣ်ဝဲဒၣ် ပှၤလၢဘၣ်မၤလိတၢ်လၢအအိၣ် ဒ်ပှၤအဆိကတၢၢ်တဂၤလၢအဲၣ်ဒိး ဒုးဟ့ၣ်ခီဟ့ၣ်နီၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်ဒ်အိၣ်ဝဲဒၣ်ဖဲ ပကထံၣ်ဘၣ်ဝဲဒၣ် စံၣ်ညီၣ်ကွီၢ်အဆၢဖးဒိၣ် 16 အဆၢဖိ 28 န့ၣ် ပထံၣ်ဘၣ်ဝဲဒၣ် ပအိၣ်ဝဲဒၣ်တဂၤ အဝဲဘၣ်တၢ်ဃုထၢ လၢမိၢ်ဒၢလီၢ်ပူၤလံၤလံၤလီၤ. ဒီးလံာ်စီဆှံသူဝဲဒၣ်အဝဲ လၢမ့ၢ်ဒၣ်ပှၤနစၤရံ, တၢ်လၢပှၤနစၤရံန့ၣ် မ့ၢ်ဝဲဒၣ်ကစၢ်ယွၤဃုထၢအီၤလီၤလီၤဆီဆီ လၢအဝဲဒၣ် ကမ့ၢ်လၢကစၢ်ယွၤအဂီၢ် တၢ်တကဆှီတဘၣ်ဘၣ်အီၤ မ့ၢ်ဝဲဒၣ်ပှၤခိၣ်ပှၤနၢ် လၢကစၢ်ယွၤဃုထၢအီၤလီၤလီၤဆီဆီ လၢမ့ၢ်ဒၣ်စီၤၡံၣ်ၡိၣ်န့ၣ်လီၤ. စီၤၡံၣ်ၡိၣ် အဝဲတၢ်အိၣ်မူဒ်ပတဲလီၤလီၤဆီဆီတအိၣ်လၢၤ, တၢ်အရှုတသ့ၣ်ညါပဝဲနီတဘျီ, တနၢ်ပၢၢ်ဝဲဒၣ်တၢ်ဂံၢ်စၢ်ဘါစၢ်, အဂ့ၢ်ဒ်လဲၣ်, လၢအဆံးဆံး လၢတချုးအိၣ်ဖျဲၣ်ကတည်းကန့ၣ် ပသ့ၣ်ညါဘၣ်လၢ အဝဲဒၣ်မ့ၢ်ကစၢ်ယွၤပာ်လီၤဆီအီၤဒ်မ့ၢ်ဒၣ်ပှၤနစၤရံဖိ, ပှၤနစၤရံဖိ, ပမ့ၢ်ကွၢ်ဖဲအဆၢဖးဒိၣ် 13 အဆၢဖိ 5 န့ၣ် ကွၢ်ကွၢ်, နကဒၢထီၣ်ဒီးနကဆံးစၢ်န့ၢ်နဖိပိာ်ခွါ, ဒီးဖဲန့ၣ်အခါန့ၣ် ဓာတ်မှန်မးဒိၣ်အီၤနီၤ, အခဲအံၤပှၤလဲၤဒိဝဲဒၣ်ဓာတ်မှန်ဖိတၢ်ဖိန့ၣ် တဘျီဘျီကဲဒိဝဲဒၣ် အပိာ်မုၣ်လၢ်လၢ် အပိာ်ခွါလၢ်လၢ်, မ့ၢ်ကစၢ်ယွၤအကလုၢ်ကထါဒ်ရှဲ, နကအိၣ်ဖျဲၣ်နဖိခွါအပိာ်ခွါ ဒီးနဘၣ်ယုၢ်အမံၤလၢ ကမ့ၢ်ပှၤနစၤရံဖိ လၢအမိၢ်ဒၢလီၢ်ပူၤလံၤလံၤ, တဘၣ်မၤတကဆှီသးဘၣ်, ကမ့ၢ်ပှၤလၢအအုၣ်က့ၤခီၣ်က့ၤဝဲဒၣ်ယပှၤဂီၢ်မုၢ်န့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် စီၤၡံၣ်ၡိၣ် အဝဲဘၣ်ကွၢ်ဆၢၣ်မဲာ်ဒီး ပှၤပျံၤဆၢသးဖိလၢမၤနၢၤတၢ်, ဘၣ်ကွၢ်ဆၢၣ်မဲာ်ဒီးပှၤတံၤမနၢ်ဖိသ့ၣ်တဖၣ် မၤနၢၤတၢ်ခဲလၢာ်လီၤ. အဝဲတၢ်အိၣ်မူန့ၣ် တၢ်အရှုတအိၣ်နီတဘျီ, အဃိတုၤနတဲတၢ်အရှုန့ၣ် စီၤၡံၣ်ၡိၣ်တထံၣ်ဘူး, ဘၣ်မနုၤအဃိလဲၣ်, ဖဲအဝဲဒၣ်ဘၣ်ကွၢ်ဆၢၣ်မဲာ် ဒီးဒုၣ်ဒါတဘျီဂ့ၤတဘျီဂ့ၤန့ၣ် အဝဲတဲဒၣ် ဒီးယွၤအသးစီဆှံ ဟဲလီၤလၢအဝဲဒၣ်အဖီခိၣ်, ဒီးပမ့ၢ်ကွၢ်ဝဲဒၣ်ခ့ယုၢ်မ့ၢ်ဂ့ၤ, ဒုၣ်ဒါသ့ၣ်တဖၣ်အဂီၢ်န့ၣ် ဝဲပတဲနီၤ challenge, တနံၤညါအံၤတၢ်တာ်, တနံၤညါအံၤဒုၣ်ဒါ, တနံၤညါအံၤ ဆၣ်ဖိကီၢ်ဖိလၢအအၢန့ၣ် စီၤၡံၣ်ၡိၣ်အဂီၢ်တမ့ၢ်တၢ်နီတမံၤဘၣ်. စီၤအဝဲအဂီၢ်န့ၣ် တၢ်ကီတၢ်ခဲတအိၣ်. ယသ့ၣ်နီၣ် ပလဲၤဘီဝဲဒၣ်ပ computer, ဝဲပ computer တၢ်အါတက့ၢ် နမ့ၢ်တြီလီၤဒၣ် state န့ၣ် တၢ်ဃၣ်နုာ်လီၤ. တၢ်ဃၣ်နုာ်လီၤ မီကိ computer ဟးဂီၤလီၤ. ဘၣ်ဆၣ်ပလဲၤဝဲဒၣ်လၢပှၤမၤဝဲဒၣ် အန့ၣ်ဖဲန့ၣ်အခါ ပပဝဲၢ်ခွါကလ့ထူ အဝဲဒၣ်အ motherboard ဖဲန့ၣ် လဲၤပၢနုာ်ကွၢ်ဖဲပၢနုာ်စ့ၢ် တသ့ၣ်ညါနီတခါ. အဝဲဘၣ်ဃးဒၣ် antivirus တသ့ၣ်ညါတၢ်နီတမံၤ ကးဃာ်မနုၤဟဲ ဘၣ်မနုၤအဝဲဒိၣ်န့ၣ် တၢ်ဃာ်ခဲလၢာ်ခဲဆ့လီၤ. တၢ်ဃာ်မနုၤမးနုာ်တန့ၣ် အဝဲ computer စတ့လၢနထံၣ်ထီၣ်လၢအဝဲအပူၤဒုး ဟဲက့ၤပၢနုာ်လၢန computer အပူၤန့ၣ် န computer ဟူးဂိာ်ထူလၢာ်. အဃိန့ၣ် စီၤ တၢ်န့ၣ် စီၤၡံၣ်ၡိၣ်စ့ၢ်ကီး ဒုၣ်ဒါတၢ်ဂီၤတၢ်မၤဒိၣ် တပျံၤတၢ်ဘူးနီတဘျီ, တပျံၤဘူးတၢ်နီတဘျီ. ယတထံၣ်စီၤၡံၣ်ၡိၣ်ပျံၤတၢ်နီတဘျီ. အိၣ်ဒၣ်တဘျီလၢ အဝဲဒၣ်လဲၤခူသူၣ်ဒီးတဲ သုမ့ၢ်တဟ့ၣ်လီၤလၢအဝဲသ့ၣ်စုပူၤန့ၣ် ယကဟဲက့ၤထီၣ်. စီၤတၢ်ကတိၤလၢတၢ်ပျံၤတၢ်ဖုးန့ၣ် ပတထံၣ်ဘူးလၢစီၤၡံၣ်ၡိၣ်အတၢ်အိၣ်မူပူၤနီတဘျီ. အဃိန့ၣ်တၢ်မနုၤလဲၣ်, တၢ်လၢပှၤကညီန့ၣ်တုၤနမၤတၢ်ကဲထီၣ် နဒိၣ်ထီၣ်ထီထီၣ် နဂံၢ်နဘါနစိနကမီၤအိၣ်ဘျီန့ၣ် ပထံၣ်ဘၣ်ဝဲဒၣ် အဝဲဒၣ် တၢ်တခါလၢပဘၣ်ပာ်သူၣ်ပာ်သးက့ၤန့ၣ် အဝဲဒၣ်သးထီၣ်ထီဟဲနုာ်လၢအပူၤန့ၣ်လီၤ. အဃိတုၤသးထီၣ်ထီ မ့ၢ်အိၣ်လၢပပူၤန့ၣ် တဂ့ၤဘၣ်. ဒီးပမ့ၢ်ကွၢ်ဝဲဒၣ်လၢလံာ်စီဆှံပူၤ တၢ်လၢသးထီၣ်ထီန့ၣ် တဂ့ၤလၢမူခိၣ်ကလူးအဂီၢ်ဘၣ်, တဂ့ၤစ့ၢ်ကီးလၢ ပဝဲသ့ၣ်တဖၣ်အဂီၢ်ဘၣ်. တုၤပပာ်ထီၣ်ထီပသးလံန့ၣ် ပထံၣ်ဘၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်အံၤ မၤအသးသ့ဝဲဒၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် မကီၤလံၢ် အဃိန့ၣ် ထံပတဲမကီၤလံၢ်န့ၣ် မကီၤလံၢ်န့ၣ် မ့ၢ်ဒၣ်ကစၢ်အကလူး လၢမ့ၢ်ဒၣ် ပပှၤစံးထီၣ်ပတြၢၤ Lucifer ပမ့ၢ်ကွၢ်ဖဲယၡါယၤအဆၢဖးဒိၣ် 14 န့ၣ် အဝဲဒၣ် တဲဝဲဒၣ် ဖဲ 13 န့ၣ်, နစံးလၢနသးကံၢ်ပူၤ, ယကထီၣ်ဘးဆူမူခိၣ်, ယကပာ်ယလီၢ်ပစိာ်လၢကစၢ်အဆၣ်ဧိၤဖီအိၣ်အဖီခိၣ်, ယကဆ့ၣ်နီၤလၢတၢ်အိၣ်ဖှိၣ်ကစၢၢ်ကလိလၢကလံၤစိးကတၢၢ်လီၤ. ယကထီၣ်ဘးတၢ်အၢၣ်အတၢ်ထီအဖီခိၣ်, ယကပာ်ယသးဒ်တၢ်ထီတၢၢ်တဂၤအသိးန့ၣ်လီၤ. အ Lucifer လၢအကလုၢ်မုာ်မး လၢအစံးထီၣ်ပတြၢၤကစၢ်ယွၤတဂၤဖဲ တၢ်သးထီၣ်ထီ ဟဲနုာ်ဝဲဒၣ်လၢအပူၤန့ၣ် ပထံၣ်ဘၣ်ဝဲဒၣ် အဝဲဒၣ်ထီဒါက့ၤဝဲဒၣ် တၢ်လၢကဘၣ်မၤဝဲဒၣ် ဒီးအဲၣ်ဒိးကဲက့ၤကစၢ်ယွၤန့ၣ်လီၤ. အဃိပဝဲသ့ၣ်တဖၣ် စီၤၡံၣ်ၡိၣ်စ့ၢ်ကီးန့ၣ် အဝဲဒၣ် ဖဲဘၣ်ကွၢ်ဆၢၣ်မဲာ်ဒၣ် တၢ်တခါအံၤတခါအံၤန့ၣ် အဂီၢ်န့ၣ် တၢ်ကီတၢ်ခဲမးတအိၣ်နီတခါန့ၣ်, စီၤအဝဲတသ့ၣ်နၢ်ပၢၢ်ဝဲဒၣ် တၢ်ပျံၤတၢ်ဖုး တကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲဘၣ်အဃိန့ၣ် အတၢ်အိၣ်မူန့ၣ် ဆိကမိၣ်မ့ၢ်မၤတၢ်ကန့ၢ်ခဲလၢာ်ခဲဆ့လီၤ. ဒီးပမ့ၢ်တဲလၢအဖုၣ်န့ၣ် ဖဲစံၣ်ညီၣ်ကွီၢ် 16 အဆၢဖိ 28 န့ၣ် ပကထံၣ်ဘၣ်ဒၣ် တၢ်ဂ့ၢ်ဖိတခါလၢအဝဲဒၣ် အဝဲလဲၤဟံးဝဲဒၣ်, ဒီးစီၤၡံၣ်ၡိၣ်ကိးထီၣ်ယွၤ, ဒီးစံးဝဲဒၣ်, ကစၢ်ဧၢ, သ့ၣ်နီၣ်ထီၣ်က့ၤလၢ်ယၤ, ဒီးဒုးဆူၣ်ထီၣ်ယၤထဲအအံၤတဘျီ, ဒ်သိးယကမၤဆၢပှၤဖလ့ၡသးဖိ လၢယမဲာ်ခံတိာ်အဃိန့ၣ်တက့ၢ်. အနီၢ်န့ၣ် တၢ်ဂ့ၢ်တခါအံၤန့ၣ် ခီဖျိလၢအဝဲဒၣ် လဲၤဟံးဝဲဒၣ် ပှၤတခီဘီမုၢ်ဖိ ကစၢ်ယွၤဒုးတြီမီန့ၣ် ခီဖျိလၢခ့ယုၢ်တဒုန့ၣ် တြီမီန့ၣ် ပမ့ၢ်ဖးကွၢ်ဒၣ် commentary ပူၤန့ၣ် အဝဲဒၣ်လဲၤဝဲဒၣ်ဒီးလၢစပံးတၢ်အလီၢ်န့ၣ် ဖဲန့ၣ်ခ့ယုၢ်တဒုဟဲ ဒီးတၢ်တြီအီၤ, ဘၣ်ဆၣ်ဖဲန့ၣ်အဝဲဒၣ် ဖီညၣ်ဝဲဒၣ်အကိာ် ဒီးအဝဲဒၣ်လဲၤ ဟဲက့ၤကွၢ်ဝဲဒၣ် လၢခ့ယုၢ်တခါအံၤအကိာ်ပူၤ ထံၣ်ဝဲဒၣ်တၢ်မနုၤလဲၣ်, ကနဲ ဟဲအိၣ်လၢခ့ယုၢ်တခါအသံကိာ်ပူၤန့ၣ်လီၤ. ဆိုတော့ ဖဲန့ၣ်န့ၣ် ပှၤကွဲးလံာ်တနီၤန့ၣ် တဲဝဲဒၣ်ဒ်အံၤ, ယွၤဒုးနဲၣ်ဝဲဒၣ် စီၤၡံၣ်ၡိၣ် လၢနကဘၣ်လီၤဂာ်ဒီးကနဲစီ လၢအိၣ်လၢတၢ်အုၣ်သံသ့ၣ်တဖၣ်အကျါလီၤ. အဂ့ၢ်ဒ်လဲၣ်, တၢ်လၢတၢ်အုၣ်ဂၤခဲလၢာ်န့ၣ် ဒ်သိးက့ၤစီၤဒံၣ် နလဲၤပာ်အီၤ လၢတၢ်နၢအုၣ်ကပၤ ယကဲသုတၢ်ပူၤ စီၤဒံၣ်ဘျၢနအီၣ်တဘူၣ်လၢၤ နၢအုၣ် တၢ်ညၣ်နၢအုၣ်, ဘၣ်ဆၣ်ကနဲစီကဲတဲတၢ်လီၢ်ထါ ပာ်ဖဲတၢ်လီၢ်လၢနအဲၣ်ဒိးပာ်, အိၣ်လၢတၢ်နၢအုၣ်ကပၤဂ့ၤ, အိၣ်လၢတၢ်တဂ့ၤတဝါကပၤဂ့ၤ ကနဲစီန့ၣ်, ကနဲစီ အဃိန့ၣ်ကစၢ်ယွၤန့ၣ် ဒုးနဲၣ်အီၤကစီဒီ, နကဘၣ်မ့ၢ်ကနဲစီ လၢနကဘၣ်အိၣ်လီၤဆီ ကစၢ်ယွၤပာ်လီၤနၤလီၤလီၤဆီဆီလီၤ. ဘၣ်ဆၣ်ပထံၣ်ဘၣ်အဝဲဒၣ် တပာ်သူၣ်ပာ်သးဘၣ် လဲၤဝဲဒၣ် ဒီးဟံးန့ၢ်တခီဘီမုၢ်ဖိ, ဒီးပမ့ၢ်တဲလၢဖုၣ်န့ၣ် လၢတခီဘီမုၢ်ဖိအံၤအဃိလီၤ. အဝဲ အမဲာ်ချံတထံၣ်လၢၤတၢ်ဘၣ်, အဂံၢ်အဘါသ့ၣ်တဖၣ်စ့ၢ်ကီး ဘၣ်တၢ်မၤဟးထီၣ်ကွံာ်အီၤခဲလၢာ်ခဲဆ့အဃိန့ၣ်, အဝဲဒၣ်မ့ၢ်ပီၢ်ယၢ်လီၤက့ၤအသး, ဒီးမ့ၢ်ဒိးပၢဒိးဆှၢက့ၤအသးဘၣ်ဖုး လၢကစၢ်ယွၤ, စီၤၡံၣ်ၡိၣ် တမ့ၢ်ကသံခဲဒံးဘၣ်. ဆိတၢ်လၢအဝဲဘါထုကဖၣ်တဲ မၢကစၢ်ယွၤဟ့ၣ်က့ၤအီၤဂံၢ်ဘါလၢခံကတၢၢ်တဘျီ, လၢတၢ်မနုၤလဲၣ် ကဟ့ၣ်ကၣ်က့ၤတၢ် လၢကဟ့ၣ်ကၣ်က့ၤတၢ် လၢအမဲာ်ချံခံတိာ်ယၤအဂီၢ်, ဒီးမ့ၢ်ကွၢ်ဝဲဒၣ် စီၤၡံၣ်ၡိၣ်န့ၣ် အဝဲဒၣ်ဘၣ်သံဝဲဒၣ်, သံဃုာ်ဒီးဒုၣ်ဒါသ့ၣ်တဖၣ်တဘျီဃီ လၢအဝဲအတၢ်အိၣ်မူပူၤဒီးကတၢၢ်ကွံာ်ဝဲဒၣ်ဖဲန့ၣ်န့ၣ်လီၤ. ဆိုတော့တနံၤအံၤန့ၣ် တၢ်ဟ့ၣ်ကၣ် လၢအဝဲဒၣ်အတၢ်ဟ့ၣ်ကၣ်အံၤန့ၣ် မ့ၢ်ဒၣ်လၢတၢ်မနုၤလဲၣ် အမဲာ်ချံခံတိာ်အဂီၢ်စ့ၢ်ကီးန့ၣ်လီၤ. ဒီးအံၤမ့ၢ်တၢ်တခါလၢဘၣ်ဆိကမိၣ်က့ၤအီၤ, စီၤၡံၣ်ၡိၣ် အတၢ်အိၣ်မူမ့ၢ်တၢ်လၢတၢ်ပှဲၤ, ဘၣ်ဆၣ်တၢ်ဟ့ၣ်ကၣ်လၢအဝဲဟ့ၣ်ကၣ်ဝဲန့ၣ် မ့ၢ်တၢ်ဟ့ၣ်ကၣ်လၢ တမ့ၢ်တၢ်ဘၣ်ကစၢ်ယွၤအသးဒီးပတဲသ့လီၤ. စီၤဟ့ၣ်ကၣ်ဝဲလၢတၢ်မနုၤလဲၣ်, မဲာ်ချံခံဖျၢၣ်အဂီၢ် အဝဲဒၣ်ဟ့ၣ်ကၣ်ဝဲဒီး အဝဲဒၣ်အသးသမူစ့ၢ်ကီး ဘၣ်သံဝဲဒၣ်န့ၣ်လီၤ. ကဲပကွၢ်ကဒီး ပှၤခံဂၤတဂၤ လၢအမ့ၢ်ဒၣ် လံာ်စီဆှံပူၤလီၤ ပှၤဘံၣ်ယၤမ့ၣ်အဒူၣ် လၢအမ့ၢ်ဝဲဒၣ် စီၤပၤစီၤစီလူးန့ၣ်လီၤ. ပမ့ၢ်ကွၢ်ဝဲဒၣ်စီၤပၤစီၤစီလူး အဝဲဒၣ်မ့ၢ်ပှၤတဂၤလၢကစၢ်ယွၤပာ်ထီၣ်ထီဒိၣ်မးလီၤ. မ့ၢ်ဒၣ်ပှၤကွၢ်ကသ့ၣ်လီၤ. ဟးလူၤဃုဝဲဒၣ်အကသ့ၣ်, ဒီးမ့ၢ်တဲလၢအဖုၣ်န့ၣ် ကစၢ်ယွၤဃုထီလီၤ. ဒီးအဝဲဒၣ်ကဲထီၣ်ဘၣ်စီၤပၤ, ခီဖျိလၢ ပှၤအံၣ်စရ့လးဖိသ့ၣ်တဖၣ်ဃ့ဝဲဒၣ်စီၤပၤ, အဝဲဒၣ်ကဲထီၣ်ဘၣ်ဒၣ်စီၤပၤန့ၣ်လီၤ. အဝဲကဲထီၣ်ဘၣ်စီၤပၤ, ဒီးမ့ၢ်ပှၤတဂၤလၢကစၢ်ယွၤဆိၣ်ဂ့ၤအီၤ, ဒီးအဝဲဒၣ် တဘျီခါဒ်ကတိၤတၢ်ဒ် ယွၤအဝံဖိသ့ၣ်တဖၣ်အသိးစ့ၢ်ကီးန့ၣ်လီၤ. ဘၣ်ဆၣ်ပကထံၣ်ဘၣ်ဒၣ်ဖဲ 1 ၡမူၤအ့လးအဆၢဖးဒိၣ် 15 အဆၢဖိ 11 န့ၣ်, တၢ်မနုၤမၤသးလဲၣ်ဆိုတော့ 1 ၡမူၤအ့လး 15 အဆၢဖိ 11 န့ၣ်, ဖဲပကထံၣ်ဘၣ်ဝဲဒၣ် တၢ်ဂ့ၢ်ဖိတခါ လၢအမ့ၢ်တၢ်မနုၤလဲၣ်န့ၣ် ပကထံၣ်ဘၣ်ဒၣ်, မ့ၢ်ယပာ်စီၤစီလူးလၢစီၤပၤဒီး, ယပီၢ်ယၢ်လီၤက့ၤယသးလီၤ. အဂ့ၢ်ဒ်အံၤ, လၢတၢ်ပိာ်ယခံန့ၣ် ဃၣ်ကဒါက့ၤအသးလံ, ဒီးတတိၢ်န့ၢ်ဘၣ်ယတၢ်မၤလိာ်ဘၣ်ဒီး, စီၤၡမူၤအ့လးအသးတမုာ်ဘၣ်, ဒီးကိးထီၣ်ယွၤသီတနၤကျၢၤလီၤ. ပထံၣ်ဘၣ်ဒၣ်စီၤပၤစီၤစီလူးန့ၣ်, အဝဲဒၣ်စးထီၣ်ဖဲစီၤဒၤဝံး ဟဲမၤသကိးတၢ်ဒီးအီၤစးထီၣ်လီၤလၢစီၤကၤလံယၤ, စီၤဒၤဝံးမၤနၢၤအီၤန့ၣ်, ပှၤမုၣ်ကနီၤသ့ၣ်တဖၣ်သးဝံၣ်စံးထီၣ်ပတြၢၤတၢ်, စီၤစီလူးမၤသံပှၤလၢအကထိကထိ, စီၤဒၤဝံးလၢအကလးကလးဘျီန့ၣ် ဖဲန့ၣ်ပထံၣ်ဘၣ်တၢ်သးက့ၣ်, တကးဟဲနုာ်လၢအပူၤ, စးထီၣ်ဖဲန့ၣ်စီၤစီလူးအတၢ်အိၣ်မူန့ၣ် အမဲာ်နံၤကမှံတအိၣ်လၢၤ မ့မ့ၢ်စီၤပၤတဂၤနာ်က့, ထီဘိန့ၣ်သးအၢတခါအံၤ, အိၣ်ဝဲဒၣ်လၢအပူၤ, အဂ့ၢ်ဒ်လဲၣ်, မုၢ်ကၢၢ် ပတဲလၢစီၤၡံၣ်ၡိၣ်န့ၣ် မ့ၢ်ဒၣ် proud လၢမ့ၢ်ဒၣ်တၢ်ပာ်ထီၣ်ထီသး, မၤကမၣ်တၢ်ခီဖျိလၢအဝဲဒၣ်ပာ်ထီၣ်ထီဘၣ်အသး, ဒီးလဲၤသဒၣ်ကစၢ်ယွၤလၢအဟ့ၣ်အီၤတၢ်စိတၢ်ကမီၤ, မ့မ့ၢ်စီၤစီလူးန့ၣ် j လၢအမ့ၢ်ဒၣ် jealous လၢအမ့ၢ်တၢ်သးက့ၣ် ဟဲနုာ်ဝဲဒၣ်လၢအပူၤန့ၣ်လီၤ. အဃိတုၤတၢ်သးက့ၣ်တခါအံၤဟဲနုာ်လီၤလၢအပူၤန့ၣ်, ပထံၣ်ဘၣ်တၢ်မနုၤလဲၣ်, အဝဲမ့မ့ၢ်နာ်က့စီၤပၤနာ်က့ အမဲာ်န့ၣ်ကွၢ်ဒၣ်စီၤဒၤဝံးလၢအမဲာ်အၢ ဒီးကူၣ်အၢဒၣ်စီၤဒၤဝံးတနဲၣ်နဲၣ်, ဒီးတကးဒံးဘၣ် အဝဲဒၣ်ပၢတၢ်ကနၣ်က့ၤထံကီၢ်တချုး, ထဲစီၤဒၤဝံးအိၣ်လၢန့ၣ်လဲၤလံ, စီၤဒၤဝံးအိၣ်လၢန့ၣ်ဒီးလဲၤလံဘျီန့ၣ် ပထံၣ်ဘၣ်အထံကီၢ်တဘ့ၣ်န့ၣ် တၢ်အဂ့ၢ်တဖျါ, စီၤစီလူးလဲၤတၢ်ဒီးကစၢ်ယွၤလၢပတနၢ်ဟူဘၣ်, ဖဲအဝဲကဲထီၣ်စီၤပၤန့ၣ် ပသ့ၣ်ညါဒၣ်တၢ်မနုၤလဲၣ် အလူၤပိာ်ဒၣ်စီၤဒၤဝံးအခံ, အဃိပထံၣ်ဘၣ်ဝဲဒၣ် တဒိကနၣ်လၢကစၢ်အကလုၢ်ဘၣ်, အဝဲထံၣ်ဝဲဒၣ်တၢ်မနုၤလဲၣ်, စီၤဒၤဝံးမ့ၢ်အိၣ်န့ၣ် အဝဲအလီၢ်ဆ့ၣ်နီၤတကျၢၤဘၣ်, ဒီးအဝဲဒၣ်လူၤမၤသံဝဲဒၣ်အဃိန့ၣ် ပကထံၣ်ဘၣ်ဒၣ် ကစၢ်ယွၤမၢအီၤ လၢအကဒိကနၣ်ကစၢ်အကလုၢ်ကထါန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်တမၤလၢပှဲၤဘၣ်အဃိန့ၣ် ကစၢ်ယွၤပီၢ်ယၢ်လီၤက့ၤသး လၢစီၤပၤစီၤစီလူး, ဒီးမ့ၢ်တဲဘၣ်လၢစီၤစီလူးန့ၣ် မ့ၢ်ပှၤတဂၤ လၢအဝဲဒၣ် အတၢ်ကတၢၢ်စ့ၢ်ကီး, တမ့ၢ်တၢ်ကတၢၢ်လၢအဂ့ၤဘၣ်, လၢခံဘၣ်သံလၢတၢ်ဒုးပျီ, ဃုာ်ဒီးအဖိ, ဒီးလၢခံန့ၣ် ပထံၣ်ဘၣ်ဝဲဒၣ်လၢအကစၢ်တၢ်လဲၤဘၣ် အဝဲဒၣ် မၤမ့ၢ်တဲလၢတၢ်ဒုးပျီန့ၣ် အိၣ်ဒၣ်မၤကတၢၢ်လီၤက့ၤတၢ်မူဒီးသံဆိဆိလၢာ်လၢာ်စ့ၢ်ကီး, ပတဲသ့လီၤ. စီၤအဝဲတၢ်ဟ့ၣ်ကၣ်, တၢ်ဟ့ၣ်ကၣ် လၢအဝဲဒၣ် ဟ့ၣ်ကၣ်က့ၤဝဲဒၣ် စီၤဒၤဝံးန့ၣ် တမ့ၢ်တၢ်လၢအဂ့ၤတကပၤဘၣ်န့ၣ် ပထံၣ်ဘၣ်စ့ၢ်ကီးလီၤ. အဃိန့ၣ် တနံၤညါအံၤ ပှၤသၢဂၤတဂၤဒီးအကတၢၢ်တဂၤ လၢဘၣ်ဃးဒီးတၢ်ဟ့ၣ်ကၣ်လၢတဂ့ၤသ့ၣ်တဖၣ်အံၤန့ၣ်လီၤ. ပကွၢ်လၢမးသဲအဆၢဒိၣ် 27 န့ၣ် စီၤယူဒၤအံၣ်စကၤရံၤအိၣ်န့ၣ်လီၤ. အဝဲမ့ၢ်ကစၢ်ခရံာ်အပျဲၢ်, ပှၤလၢအပိာ်ခရံာ်အခံ, ဒီးမ့ၢ်ပှၤတဂၤလၢ ပတဲလၢ ပှၤကဲဘၣ်ဘၣ်နၣ်ဒ့ ဖီၣ်ကျိၣ်ဖီၣ်စ့နၢမး, ဘၣ်ဆၣ်အဝဲအသးပူၤန့ၣ်တၢ်အိၣ်တခါ, ကစၢ်ခရံာ်န့ၣ်ကဘၣ်ကဲစီၤပၤလီၤ. ကစၢ်ခရံာ်န့ၣ် ကဘၣ်မ့ၢ်ပှၤလၢအပၢတၢ်လီၤ. ဒီးအဝဲအသးလၢအမ့ၢ်ဒၣ်သးဒ်န့ၣ်စ့ၢ်အိၣ် အဃိန့ၣ် ဆိကမိၣ်ဝဲဒၣ်ကစၢ်ခရံာ်န့ၣ် ခါဒ်တမ့ၢ်လံာ်စီဆှံကွဲးဘၣ်နီၤ, အိၣ်ဒၣ်ပှၤဆိကမိၣ်တၢ်သ့ၣ်တဖၣ်ဆိကမိၣ်လီၤ. ကစၢ်ခရံာ်န့ၣ် ပမၤလၢခးနူနူဖိတန့ၢ်, ပမ့ၢ်ပအပၢတၢ်တပၢဘၣ်, ပမ့ၢ်ဟ့ၣ်လီၤလၢဒုၣ်ဒါစုပူၤဘၣ်မလဲၣ်. တၢ်မၤကးကၠၢကၠၢဒ်အဝဲဒၣ် ကပျးထီၣ်က့ၤအစိကမီၤသ့ၣ်တဖၣ်လီၤ. ဒီးမ့ၢ်တဲလၢအပူၤန့ၣ် မုၣ်ကီၤလံၢ်ဟဲနုာ်လၢအဝဲဒၣ်အသးပူၤ, ခီဖျိလၢတၢ်သးကွံ ဆါကွံာ်ဝဲဒၣ်ပကစၢ်ခရံာ် လၢစ့ 30, ဒီးအဝဲဒၣ် ဖဲထံၣ်ဝဲဒၣ်ခရံာ် အဝဲဒၣ်တမၤဝဲဒ်အစိကမီၤအသိးဘၣ်ဒီး အဝဲဒၣ်တဲစ့ 30 တၢ်မၤမလဲၣ် က့ၤအါကဲဒၣ် ပှၤလုၢ်တၢ်အဒိၣ်, ဒီးအဝဲဒၣ်စၢၤသံလီၤသးဒီးအတၢ်အိၣ်မူန့ၣ်ကတၢၢ်လီၤ. ဒီးမ့ၢ်တဲလၢအဖုၣ်န့ၣ် အဝဲဒၣ်အတၢ်အိၣ်မူန့ၣ် တကဲထီၣ်က့ၤ တၢ်ဘျုးတၢ်ဖှိၣ်နီတခါဘၣ်. ဆိုတော့ အန့ၣ်ပထံၣ်ဘၣ်တၢ်မနုၤလဲၣ်, တၢ်အိၣ်မူ မၤကမၣ်တၢ်, ဘၣ်ဆၣ်တၢ်မၤကမၣ်လၢအဝဲသ့ၣ်မၤကမၣ်ဝဲအံၤန့ၣ် အဝဲသ့ၣ်တဒိးပၢဒိးဆှၢက့ၤသးလၢတၢ်ပီၢ်ယၢ်လီၤအသး, မ့ၢ်ကီတနီၤန့ၣ်ဟ့ၣ်ကၣ်က့ၤဝဲဒၣ်, တနီၤနီၤန့ၣ် မ့ၢ်ပှၤသ့ၣ်တဖၣ်လၢ ဃ့က့ၤဝဲဒၣ်ဒုၣ်ဒါအသးသမူခီဖျိမဲာ်ချံအဃိ, တနီၤနီၤန့ၣ်ဟ့ၣ်ကၣ်က့ၤဝဲဒၣ်တၢ်လၢအအၢ, ဒ်သိးစီၤယူဒၤအံၣ်စကၤရံး အဝဲဒၣ်တပီၢ်ယၢ်လီၤက့ၤအသးဘၣ်. အဃိပထံၣ်ဘၣ်ဝဲဒၣ် အဝဲသ့ၣ်အတၢ်မၤနၢၤအံၤ တမ့ၢ်တၢ်မၤနၢၤလၢအဂ့ၤဘၣ်. မ့မ့ၢ်တခီဝဲသ့ၣ်ဘၣ်သံဝဲဒၣ်န့ၣ်လီၤ. ဘၣ်ဆၣ်တၢ်လၢပခဲအံၤ ပကဟံးန့ၢ်အီၤန့ၣ် မ့ၢ်ဒၣ်ပှၤလၢအမၤနၢၤတၢ် လၢတၢ်ဘၣ်ကစၢ်ယွၤအသးသ့ၣ်တဖၣ် လၢပကဟံးန့ၢ်သကိးတၢ်မၤလိ မုၢ်ကၢၢ်ခါဒ် ပတကြၢးဟံးန့ၢ်တၢ်မၤလိအဃိ ပတတဲအစဲးတဝ့ၢ် တလီၤဟံးန့ၢ်တၢ်မၤလိဘၣ်မး, မၤကမၣ်ဒ်မၤကမၣ်တၢ်ခဲလၢာ်လီၤ. ပှဲၤလၢပမၤကမၣ်တၢ်လီၤ. ဘၣ်ဆၣ်တနံၤအံၤပှၤလၢပကဟံးန့ၢ်ဝဲဒၣ်တၢ်မၤလိ လၢပှၤလၢအမၤကမၣ်တၢ် ဘၣ်ဆၣ်အဝဲသ့ၣ်ဒိးပၢဒိးဆှၢ ဒီးအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢပီၢ်ယၢ်လီၤက့ၤအသးသ့ၣ်တဖၣ်န့ၣ် ပကဟံးန့ၢ်တၢ်မၤလိအဆိကတၢၢ်တဂၤ အတဘျီဒ် ပကဟံးက့ၤ အခီၣ်တဃာ်လဲၤဒီးတစဲး မုၢ်ကၢၢ်အိၣ်ဒၣ်ပတဲ အကျဉ်းချုပ်ဖိ လၢပှၤလၢတပီၢ်ယၢ်လီၤက့ၤအသး ပှၤလၢတဒိးပၢဒိးဆှၢသးသ့ၣ်တဖၣ်လီၤ. ကဲ မုၢ်ကၢၢ်သၢဂၤဒ်ပတကွၢ်လိ, ပကွၢ်လိလၢတဖံး, အဂ့ၢ်ဒ်လဲၣ်, မၤကမၣ်တၢ်ဒ်ပကမၤကမၣ်တၢ်ဒ်သိးသိးလီၤ. ဘၣ်ဆၣ်အဝဲသ့ၣ်တပီၢ်ယၢ်လီၤက့ၤသး, မ့မ့ၢ်ပှၤလၢခံအံၤပကဘၣ်မၤလိကွၢ်လိ, အအံၤမ့ၢ်ဝဲဒၣ် ပှၤတၢတဂၤ ကဲပကဖးသကိး 2 ၡမူၤအ့လးအဆၢဖးဒိၣ် 12, 2 ၡမူၤအ့လးအဆၢဖးဒိၣ် 12, ကဲပကကွၢ်ဝဲဒၣ် ဖဲပကထံၣ်ဘၣ်ဝဲဒၣ် တၢ်ဂ့ၢ်ဖိတခါ လၢမ့ၢ်ဒၣ် စီၤပၤဒၤဝံးအဂ့ၢ်န့ၣ်လီၤ. စီၤပၤဒၤဝံး မ့ၢ်စီၤပၤအဃိန့ၣ် ဝံနၤသၣ် ဖဲစီၤပၤဒၤဝံးမၤကမၣ်တၢ်န့ၣ် အဝဲလဲၤတဲဝဲဒၣ်လိၤလိၤတဘူၣ်ဘၣ်. အဂ့ၢ်ဒ်လဲၣ်, မၤကမၣ်တၢ်, နလဲၤတဲအီၤလိၤလိၤ, စီၤပၤအသးထီၣ်နသံသ့. ဘၣ်မနုၤလဲၣ်န့ၣ် စီၤဒၤဝံး အဝဲဒၣ် ပထံၣ်ဘၣ်ဝဲဒၣ် ဖဲအဝဲဒၣ် မၤကမၣ်ဝဲဒၣ် ဒီးဘးသၡ့ဘၤ လၢမ့ၢ်ဒၣ်စီၤအူရံယၤအမါအံၤန့ၣ် မ့ၢ်ဝဲဒၣ်တၢ်တခါလၢကစၢ်ယွၤတဘၣ်အသးန့ၣ်လီၤ. အဃိပကဖးသကိး 2 ၡမူၤအ့လးအဆၢဖးဒိၣ် 12 အဆၢဖိ 1, 2, ပကဖးကယီကယီတခါတခါဒီးပကလဲၤန့ၣ်လီၤ. ဒီးယွၤမၢလီၤစီၤနၤသၣ်ဆူစီၤဒၤဝံးအအိၣ်လီၤ. ဒီးဟဲဝဲဆူအအိၣ်, ဒီးစံးဘၣ်အီၤ, ပှၤခံဂၤအိၣ်ဝဲလၢဝ့ၢ်တဖျၢၣ်ဃီလီၤ. ဒီးအဝဲတဂၤမ့ၢ်ပှၤထူးပှၤတီၤ, ဒီးအဝဲတဂၤမ့ၢ်ပှၤဖှီၣ်ဖိယာ်ဖိလီၤ. ကဲ, ဝံနၤသၣ်ဖျဲး, ပှၤတဂၤနကလဲၤတဲအီၤ, ဟ့ၣ်, မၤမနုၤအဃိနလဲၤမၤကမၣ် နလဲၤတဲပီၣ်တ့ၢ်ဒံးဘၣ်သ့. စီၤဝဲဘၣ်တဲဒီးတၢ်မနုၤလဲၣ်, တၢ်အဒိဖိ, တၢ်အတဲာ်ဖိ, ဘၣ်မနုၤလဲၣ်ဆိုတော့ စီၤဒၤဝံးကဲစီၤပၤ, အဝဲမ့မ့ၢ်ယွၤအဝံတဂၤနာ်က့, ကဲစးထီၣ်ဒ်လဲၣ်, ပှၤထူးပှၤတီၤတဂၤန့ၣ် အိၣ်ဒီးဂီၤဖံး ဒီးသိဒီးမဲာ်တဲးလဲးအါအါကလဲာ်လီၤ. ဒီးပှၤဖှီၣ်ဖိယာ်ဖိတဂၤန့ၣ် အတၢ်တအိၣ်ဘၣ်နီတမံၤဘၣ်, အိၣ်ဝဲထဲသိမိၢ်ဖိလၢအပှ့ၤဝဲ, ဒီးဘုၣ်အီၣ်ဝဲ, ဒီးတဒုးလီၤဘၣ်အတၢ်ဒိၣ်ထီၣ်ဒီးအီၤ, ဒီးအဖိအလံၤလီၤ. အီၣ်ဝဲလၢအတၢ်အီၣ်ဒၣ်ဝဲ အီဝဲလၢအလီခီတဖျၢၣ်ဒၣ်ဝဲအပူၤ, ဒီးမံလီၤလၢအသးနါပှၢ်, ဒီးကဲထီၣ်လၢအဂီၢ်ဒ်အဖိမုၣ်တဂၤအသိးလီၤ. ဆိုတော့ အဝဲတဲဒၣ် ဖျါမနုၤယါနီၤ, ဆိုတော့ ခီပညီန့ၣ် ပှၤဖှီၣ်ဖိယာ်ဖိတဂၤန့ၣ် အီၣ်ဒ်သိးသိး ဒီးအဆၣ်ဖိကီၢ်ဖိတဒုန့ၣ် ပာ်ဝဲဒ်သိးအဖိမုၣ်ဖိ, ဒီးမ့ၢ်စဲဃဲးလီၤ ပှၤလၢအဲၣ်ဒိးကီၢ်ဆၣ်ဖိကီၢ်ဖိသ့ၣ်တဖၣ်န့ၣ် မၤတဂ့ၤ, နလဲၤမၤဒၣ်အယါအယါ သးဒိၣ်နၤ. အဃိန့ၣ် ပကထံၣ်ဘၣ်ဒၣ် စီၤဒၤဝံးစ့ၢ်ကီးမ့ၢ်ပှၤကွၢ်သိန့ၣ် ဒိသူၣ်ဒိသးဘၣ်, ဆိုတော့ ပထံၣ်ဘၣ်လၢတၢ်မနုၤလဲၣ်, တၢ်ပှၤတဂၤအံၤသ့အဲၣ်ဝဲဒၣ်ဆၣ်ဖိကီၢ်ဖိတဒုလီၤ. ခဲကနံၣ်ကဆဲးတဲဂ့ၤဒီး တနံၤန့ၣ်ပှၤတမှံၤတဂၤဟဲဝဲဒၣ်, ဒီးပှၤထူးပှၤတီၤတဂၤဘၣ်မနုၤလဲၣ်, အဝဲဒၣ် ကဖီဒီးအီၣ်ဝဲဒၣ်အဂီၢ်န့ၣ် အတၢ်အိၣ်အါအါဂီၢ်ဂီၢ်ထဲဒၣ်လဲာ်န့ၣ် တဲဝဲဒၣ်တဖီ, မ့မ့ၢ်တခီ အမဲာ်အီၤလဲၤဘၣ်လၢမတၤလဲၣ်, ပှၤဖှီၣ်ဖိယာ်ဖိလၢ အဲၣ်ဝဲဒၣ်အသိဖိတဒုဒ်သိးအဖိမုၣ်ဖိန့ၣ် ဝဲလဲၤဟံးဒီးဖီအီၣ်ဝဲဒၣ်န့ၣ်လီၤ. အဃိန့ၣ် တၢ်ဂ့ၢ်တခါအံၤ စီၤဒၤဝံးနၢ်ဟူဘျီဘၣ်မလဲၣ်, မ့ၢ်မတၤအိၣ်လၢယထံကီၢ်ပူၤတဂၤအံၤဒ်လဲၣ်. ကဲကဖးကွၢ်ဖဲန့ၣ်လီၤ, ဖဲ 5 န့ၣ်တဲလဲၣ်, ဒီးစီၤဒၤဝံးအသးထီၣ်ကဲထီၣ်ဘၣ်, ပှၤတဂၤန့ၣ်ဒိၣ်ဒိၣ်ကလဲာ်, ဒီးစံးလၢစီၤနၤသၣ်, ယွၤမူဝဲ, ပှၤလၢအမၤတၢ်တမံၤန့ၣ် မ့ၢ်ပှၤကြၢးသံလီၤ. ကဲ ကဘၣ်ဟ့ၣ်က့ၤတၢ်စးလၢမလဲၣ်, လွံၢ်စးလၢအမၤတၢ်န့ၣ်အဃိ, ဒီးလၢတသးကညီၤဘၣ်တၢ်အဃိလီၤ. အဃိတၢ်လၢပှၤကညီန့ၣ် ပထံၣ်လီၤပသး တထံၣ်ဘၣ်, ပှၤဂၤအတၢ်ကမၣ်ဒံးဘၣ်မလဲၣ်, ကြၢးသံ, ကြၢးသံ, တထံၣ်လီၤဘၣ်. အဃိန့ၣ်ယဲနာ်က့ ယဆိကမိၣ်လီၤသးလၢယဟူးကတၢၢ်လီၤ. ပှၤကိးဂၤဒဲးဆိကမိၣ်လီၤသးလၢတၢ်မလဲၣ်, အဟူးကတၢၢ်ကိးဂၤဒဲးလီၤ. ဘၣ်ဆၣ် တနံၤညါအံၤစီၤဒၤဝံးအတၢ်ထံၣ်တကမၣ်ဘၣ်. ဘၣ်ဆၣ်မ့ၢ်သ့ၣ်ညါဝဲဒၣ်လၢစီၤယိၤနၤသၣ်တဲအီၤန့ၣ် ယဆိကမိၣ်ဘၣ်မလဲၣ်, တမ့ၢ်ကသီၣ်ဘၣ်. အခဲတဲလၢ လၢယထံကီၢ်ပူၤန့ၣ် မတၤအိၣ်ဒံးတဂၤန့ၣ်, လၢဟးအဲၣ်နၢၤတၢ် ဟးဆီၣ်တံၢ်ဆီၣ်ဘၢတၢ် မၤနးမၤဖှီၣ်တၢ်ဒ်ကစၢ် ပှၤဒ်ကစၢ်တဂၤန့ၣ် ကြၢးသံ. အဃိန့ၣ်တနံၤအံၤပဂ့ၤန့ၢ်ပှၤဂၤ ပမ့ၢ်သ့ၣ်ညါလီၤလၢပသးဒ်န့ၣ် မတၤမၤတကွံာ်ပိာ်မုၣ်တဂၤလၢလၢၢ်ဘၣ်န့ၣ်. အဃိန့ၣ် တနံၤအံၤပထံၣ်ဘၣ်ဝဲဒၣ်, ဖဲန့ၣ်စီၤနၤသၣ်စံးဝဲဒၣ်, နဲဒၣ်အံၤ နမ့ၢ်ပှၤအဝဲန့ၣ်လီၤ. ဖဲန့ၣ်စီၤဒၤဝံးသီၣ်တဘူၣ်သဲတဘူၣ်လၢ နမ့ၢ်ပှၤတဂၤန့ၣ်လီၤ. အဝဲဆိကမိၣ်လၢမတၤမၤတသ့ၣ်ညါဘၣ်, ဆိကမိၣ်လၢမတၤမၤတထံၣ်ဘၣ်, ဘၣ်ဆၣ်ကစၢ်ယွၤမ်အဝဲဒၣ် စိတ်ဝင်စားကတၢၢ်န့ၣ်မ့ၢ်ဒၣ်နၤဒီးယၤလီၤ. အဃိအဝဲဒၣ်ထံၣ်ဝဲဒၣ်, သ့ၣ်ညါဝဲဒၣ်, ဖဲန့ၣ်န့ၣ် စီၤဒၤဝံးမၤကမၣ်တၢ် မ့မ့ၢ်စီၤပှၤဂၤစိၤကတဲ နဘၣ်ဟဲတဲယၤဧါ. ယတၢ်ဒီးယကစၢ် ယမၤအဘၣ်ဃးဒီးနၤ ကဲဖီၣ်ထီၣ်ဒီးမၤသံကွံာ်အီၤ, ဘၣ်သ့ၣ်သ့ၣ် မ့ၢ်မၤဝဲဒ်သ့ ပှၤတနီၤနီၤလဲၤတဲတၢ်ကမၣ်န့ၣ် အဝဲသ့ၣ်မၤဘံၣ်မၤဘၢဒၣ်န့ၣ်လီၤ. အဃိန့ၣ် တၢ်ကမၣ်တနီၤနီၤ ပှၤမၤဘံၣ်မၤဘၢအီၤ ပှၤသံအါထီၣ် ပှၤသံအါထီၣ်. ဖဲန့ၣ်ပထံၣ်ဘၣ်ဝဲဒၣ်လၢတၢ်မနုၤလဲၣ် အဝဲဒၣ် ကစၢ်ယွၤဒ်နလီအီၤတန့ၢ်ဘၣ်. ဖဲန့ၣ်ပကထံၣ်ဘၣ်ဝဲဒၣ်လၢ စီၤနၤသၣ်တဲဝဲဒၣ် အံၣ်စရ့လးအစီၤပၤလၢအမ့ၢ်စီၤဒၤဝံးန့ၣ်, ကစၢ်ယွၤတဲသးဟ့ၣ်ပသ့ၣ်နၤတၢ်လၢလၢပှဲၤပှဲၤလီၤ. မ့ၢ်တလၢဒ်န့ၣ် ယကဟ့ၣ်ဒံးနၤဒံး. ဘၣ်မနုၤအဃိ အခဲအံၤ နလဲၤမၤကမၣ်ပှၤအမါလဲၣ်. အဃိန့ၣ် ခဲအံၤန့ၣ် ယွၤစံးဝဲဒ်အံၤ, ယကဒုးဂဲၤဆၢထၢၣ်ထီဒါ နဟံၣ်ဖိဃီဖိ, ဒီးနဖိနမါသ့ၣ်တဖၣ်န့ၣ် ကဘၣ်တၢ်မံဃုာ်ဒီးအီၤ, ဒီးတကးဒံးဘၣ်, နဲဒၣ်နမၤတၢ်ခူသူၣ်ကဲၣ် 12 န့ၣ်တဲလဲၣ် 12 န့ၣ်တဲလဲၣ်, နဲဒၣ်နမၤတၢ်ခူသူၣ်, မ့မ့ၢ်ယဲဒၣ်အံၤ, ယကမၤတၢ်တမံၤအံၤလၢ ပှၤအံၣ်စရ့လးခဲလၢာ်အမဲာ်ညါ, ဒီးလၢမုၢ်အမဲာ်ညါလီၤ. တနံၤညါအံၤပတဲပပီၢ်ယၢ်လီၤပသး, ပှၤတဲပှၤပီၢ်ယၢ်လီၤပှၤသးကွၢ်န့ၣ်လီၤ. ဘၣ်ဆၣ် တနံၤညါအံၤ ပှၤမ့ၢ်တဲကဲတဲက့ၤနတၢ်ပီၢ်ယၢ်လီၤသး ပတဲခဲလၢာ်ကဘူၣ်ဘၣ် သုကနၣ်. တၢ်ဂ့ၢ်ခဲလၢာ်တဘၣ်သုတဲဝဲ တဲလီၤနမါလီၤ. နတဲကဘူၣ်ဧါ. ယဆိကမိၣ်နတဲတဘူၣ်ဘၣ်. တၢ်ပီၢ်ယၢ်လီၤသး လၢပဝဲသ့ၣ်တဖၣ်တဂၤဒီးတဂၤ အဘၢၣ်စၢၤလၢပတဲတဘူၣ်ဒၣ်လဲာ် ကအိၣ်ဘၣ်ဆၣ်နတဲကစၢ်ယွၤဘူၣ်ဘၣ် သ့ဘၣ် သ့. အဃိန့ၣ် ပထံၣ်ဘၣ်ဝဲဒၣ် နဲနၤဒ်န့ၣ်နမၤခူသူၣ်လီၤ. ဘၣ်ဆၣ်မ့မ့ၢ် ယၤဒ်န့ၣ် ယကပာ်ဖျါထီၣ် နတၢ်ဂံၢ်စၢ်ဘါစၢ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢကစၢ်ယွၤအမဲာ်ညါန့ၣ် မ့ၢ်တၢ်အိၣ်ဖျါပှဲၤခါ လံလၢပတဲအီၤတဘူၣ်လဲၣ်. အအံၤမ့ၢ်တၢ်တခါ လၢယဆိကမိၣ်ဒီးယပျံၤမး, ယပျံၤလီၤယသး လၢမ့ၢ်တနံၤအံၤ လၢကစၢ်ယွၤအမဲာ်ညါ ယမၤကမၣ် တၢ်သ့ၣ်တဖၣ်လၢကစၢ်ယွၤမ့ၢ်မၤဖျါထီၣ်ဒီး ကလီၤမဲာ်ဆှးပသ့ၣ်ကိးထဲလဲၣ်. အဃိန့ၣ် ဒီးပထံၣ်ဘၣ်ဝဲဒၣ် စီၤဒၤဝံး တဲဝဲဒၣ်လဲၣ်, ယမၤကမၣ်ဘၣ်လံယွၤလံ. စီၤနၤသၣ်စံးဘၣ်စီၤဒၤဝံး, ယွၤမၤပူၤဖျဲးနတၢ်ဒဲးဘးလံ. တၢ်ကတိၤဖိတခါအံၤ မ့ၢ်တၢ်တခါလၢဘၣ်သူၣ်ဘၣ်သးယၤဒိၣ်မး. စီၤဒၤဝံးပီၢ်ယၢ်လီၤအသး တဘျီဃီလီၤ. ယမၤကမၣ်ဘၣ်ကစၢ်ယွၤ အဃိန့ၣ် တနံၤညါအံၤ အဝဲဃ့ပျၢ်ဝဲဒၣ်အတၢ်ကမၣ်လၢကစၢ်ယွၤ, ဒီးလံာ်စီဆှံတဲဝဲဒၣ် ကစၢ်ယွၤပျၢ်နတၢ်ဒဲးဘး, နတသံဘၣ်, ဘၣ်ဆၣ်တၢ်လၢနမၤတဖၣ်အံၤအဃိဒံးဘၣ်မလဲၣ်, နဘၣ်ဟ့ၣ်က့ၤအပှ့ၤလၢ မ့ၢ်နတၢ်မၤအဃိန့ၣ်လီၤ. စီၤဖိသၣ်လၢအအိၣ်ဖျဲၣ်ထီၣ်ဒ်သံဝဲဒၣ်န့ၣ်လီၤ. အဃိန့ၣ် တနံၤအံၤစီၤဒၤဝံး အဝဲဒၣ် ဖဲသ့ၣ်ညါလီၤအသးလၢအဝဲဒၣ်မၤကမၣ်တၢ်လံန့ၣ် ပထံၣ်ဘၣ်ဝဲဒၣ် တၢ်ကတိၤ လၢအဝဲကွဲးထါစံးထီၣ်ပတြၢၤအိၣ်ဝဲဒၣ်တခါ, ပကကွၢ်သကိးလံာ်ထါစံးထီၣ်ပတြၢၤတဆၢအံၤန့ၣ်တက့ၢ်. ထါစံးထီၣ်ပတြၢၤ 51, ထါစံးထီၣ်ပတြၢၤ 51, ပကဖး, ပမၤဟဲဆၢတသ့ဖးလံာ်စီဆှံတဆၢအံၤဘၣ်, မ့ၢ်ဒုးဖး ပတဖးမုၢ်ကပဖးဒ်တပာ်ဒံး, ကဲ အခိၣ်တီအိၣ်ဝဲဒ်လဲၣ်. စီၤဒၤဝံးလဲၤနုာ်လၢ နီၢ်ဘၤသၡ့ဘၤအအိၣ်အလီၢ်ခံ, ဖဲဝံနၤသၣ်ဟဲဆူအအိၣ်န့ၣ်, စီၤဒၤဝံးအထါလၢတၢ်အခိၣ်အဂီၢ်, ဆိန့ၣ်တယဲပကွဲးတၢ်သးခဲလၢာ်ဒ်ဆိပကွဲးတဘၣ်ဘၣ်န့ၣ်နီၤ. ဘၣ်ဆၣ်မ့မ့ၢ် notebook ဖိတၢ်ဖိဒ်ဘၣ်မလဲၣ်, ပကွဲးကဘၣ်မး, စီၤဒၤဝံးန့ၣ် တၢ်တခါဂ့ၤတခါဂ့ၤလၢအဝဲမၤဝဲန့ၣ် ပထံၣ်အိၣ်ဝဲဒၣ်လၢထါစံးထီၣ်ပတြၢၤ, ပဝဲဒၣ်ကွဲးဒၣ် ကဲ အဝဲဒၣ်စးတဲလဲၣ်, ယွၤဧၢ, သူၣ်ကညီၤသးကညီၤယၤ, ဒ်နဘျုးနဖှိၣ်အသိးန့ၣ်တက့ၢ်. ဒ်နသးအိၣ်တၢ်အါအါကလဲာ်အသိး, မၤပူၤမၤဖျဲးယတၢ်ကမၣ်တက့ၢ်. နထံၣ်ဧါ မၤပူၤမၤဖျဲးယတၢ်ကမၣ်တက့ၢ်. တၢ်လၢပှၤကညီ အတၢ်ကဒဲးဘး အတၢ်ကမၣ်ဒ်မတၤမၤပျၢ်တသ့ဘၣ်, ပပျၢ်သ့ကစၢ်ယွၤတဂၤလီၤ. အဃိန့ၣ် ခံန့ၣ်တဲလဲၣ်, သ့စီယၤ လၢယတၢ်အၢန့ၣ်စီစီတက့ၢ်. ဒီးမၤကဆှီထီၣ်ယၤလၢယတၢ်ဒဲးဘးန့ၣ်တက့ၢ်. အဂ့ၢ်ဒ်အံၤ, ယသ့ၣ်ညါယတၢ်ကမၣ်, ဒီးယတၢ်ဒဲးဘးအိၣ်လၢယမဲာ်ညါတထံၣ်ဃီလီၤ. လွံၢ်, ယမၤကမၣ်ဘၣ်လံနၤထဲနၤလံ, ဒီးတၢ်မၤတၢ်အၢလၢနမဲာ်ညါလံ. မၤသးဒ်န့ၣ်ဒီး, နမ့ၢ်တၢ်တီတၢ်လိၤလၢနကတိၤတၢ်န့ၣ်, နမ့ၢ်တၢ်ကဆှီနတၢ်စံၣ်ညီၣ်န့ၣ်လီၤ. ကွၢ်ကွၢ်, ယအိၣ်ဖျဲၣ်လၢတၢ်အၢတၢ်သီအပူၤ, ဒီးယမိၣ်ဒၢထီၣ်ယၤလၢတၢ်ဒဲးဘးအပူၤလီၤ. ကွၢ်ကွၢ်, ဘၣ်နသးလၢတၢ်မ့ၢ်တၢ်တီလၢညါတခီ, ဒီးလၢတၢ်အိၣ်တဒၢအပူၤန့ၣ်, နကဘိးဘၣ်သ့ၣ်ညါယၤလၢတၢ်ကူၣ်သ့လီၤ. မၤကဆှီယၤလၢကဖျီၣ်အ့စိာ်တက့ၢ်, ဒီးယကဆှီထီၣ်လီၤ. သ့စီယၤတက့ၢ်, ဒီးယကဝါန့ၢ်မူခိၣ်ဖီတက့ၢ်လီၤ. ဒုးနၢ်ဟူယၤလၢတၢ်သူၣ်ဖှံသးညီ, ဒီးတၢ်သူၣ်ခုသးခု, ဒီးဒုးသူၣ်ဖှံသးညီတၢ်ဃံတၢ်ကွဲ လၢနမၤကၤအီၤန့ၣ်တက့ၢ်. ပာ်တဒၢနမဲာ်လၢယတၢ်ဒဲးဘး, ဒီးတြူာ်ကွံာ်ယတၢ်အၢတၢ်သီခဲလၢာ်န့ၣ်တက့ၢ်. ယွၤဧၢ, မၤက့ၤယသူၣ်ကဆှဲယသးကဆှီတက့ၢ်. ဒီးမၤက့ၤယသူၣ်ဂၢၢ်ယသးကျၢၤလၢယပူၤတက့ၢ်. အရေးကြီးကတၢၢ်ဟဲလံ, 11, 12 တဲလဲၣ်. သုတညိကွံာ်ယၤလၢနအိၣ်တဂ့ၤ, သုတဟံးထီၣ်ကွံာ်နသးစီဆှံလၢယၤတဂ့ၤ. သုတဟံးထီၣ်ကွံာ်နသးစီဆှံလၢယၤတဂ့ၤ. မုၢ်ကတၢ်သိၣ်လိ Bible study စ့ၢ်ကီး ပနၢ်ဟူဘၣ်ဝဲဒၣ် သးစီဆှံ. အဃိန့ၣ် တၢ်လၢသးစီဆှံန့ၣ် ဟးထီၣ်သ့ကွၢ်, သးစီဆှံန့ၣ် ဟးထီၣ်သ့. အဃိပဝဲသ့ၣ်တဖၣ် တနံၤအံၤ ပဘၣ်ဒိးပၢဒိးဆှၢသးလၢကစၢ်ယွၤအကလုၢ်ကထါလီၤ. စီၤပၤဒၤဝံးတဲဒၣ် တဘၣ်ပျဲသးစီဆှံလၢအမ့ၢ်နတၢ်အံၤန့ၣ် ဟးထီၣ်လၢယပူၤတဂ့ၤ. အဝဲမၤကမၣ်တၢ်ဝံၤန့ၣ် ပထံၣ်ဘၣ်ဝဲဒၣ် လၢအဝဲဒၣ်ဃ့ကွံာ်ဝဲဒၣ်တၢ်ဃ့တခါလၢတၢ်မနုၤလဲၣ်, ယွၤအသးစီဆှံဒုးတဘၣ်တမၢဟးထီၣ်လၢယပူၤတဂ့ၤ. ဆိဒီးတနံၤညါအံၤန့ၣ် ပဝဲသ့ၣ်တဖၣ်ဘၣ်မၤပှဲၤပသးဒီးတၢ်မနုၤလဲၣ်, ယွၤအသးစီဆှံ. တၢ်လၢသးစီဆှံန့ၣ် ပမ့ၢ်ကွၢ်ဒၣ်ဖဲကစၢ်ခရံာ် တဲဒိတဲတ့ၢ်ဝဲဒၣ် မးသဲ 25 န့ၣ် တဲဒၣ်မၤပှဲၤ မ့ၣ်အူဒၢ ဒီးသိ. အခီပညီန့ၣ် တနံၤညါအံၤန့ၣ် တၢ်လၢမ့ၣ်အူဒၢန့ၣ် နဘၣ်မၤပှဲၤအီၤဒီးသိမးကဲၤသ့အသိးန့ၣ် တၢ်လၢပှၤကညီန့ၣ် ဒ်သိးကပျီဒီး ဒ်သိးတၢ်ဟူးတၢ်ဂဲၤကဖျါအဂီၢ်န့ၣ် တနံၤညါအံၤတၢ်မနုၤလဲၣ်, သးစီဆှံ. အဃိန့ၣ် ဘူၣ်ဘီတဖျၢၣ် အိၣ်ဒၣ်တၢ်ထီၣ်လၢမူခိၣ်သ့ဧါ, တသ့ဘၣ်. ဘၣ်ဆၣ်နပၢနုာ်လီၤ nitrogen ဘျီဘၣ်မနုၤလဲၣ်, အီ ယူၤထီၣ်လီၤ. တၢ်လၢအဒုးယူၤအီၤဘူၣ်ဘီန့ၣ်တၢ်မနုၤလဲၣ်, သးစီဆှံလၢအိၣ်လၢ ဒီးသးစီဆှံလဲၣ် nitrogen လၢအိၣ်ဝဲဒၣ်လၢအပူၤအသိးန့ၣ် တနံၤအံၤဝဲပစူၢ်ပှၤစူၢ်က့ၤနာ်က့ၤတၢ် ဖဲပဒုၣ်တၢ်အီၣ် ပသးန့ၣ်ဘၣ်သ့ၣ်သ့ၣ်ကအိၣ်ဒံးလီၤ 20 နံၣ်အဖီခိၣ်လီၤ. ဆိဒီးန့ၣ် ပသးမ့ၢ်အိၣ်လၢဟီၣ်ခိၣ်န့ၣ် ပခိၣ်မိၢ်စဲအသး ပသးမ့ၢ်အိၣ်လၢဟီၣ်ခိၣ်န့ၣ် ပခိၣ်မိၢ်စးအသး, ဘၣ်ဆၣ်ဖဲယွၤအသးစီဆှံယဟဲနုာ်လီၤပၢတၢ်ဘျီ ပသးန့ၣ်ဘၣ်မလဲၣ်. နဘၣ်ဆၢဃာ်ဒီးလုၢ် မ့တမ့ၢ်ကဖျိးဒီးဒုး တခီမိၢ်ကထူၣ်ဖျိ ကထၢၣ်ထူၣ်ဖျိ ဆၢဘၣ်မလဲၣ်. အိၣ်ထီၣ်ဝဲဒၣ်လီၤ ပှၤသးကဒၣ်ဒီးနသးမုာ်, ပှၤရှဲတၢ်ဘါ ပှၤဖးလံာ်စီဆှံ နဖးမုာ်စီၤ နသးန့ၣ်အိၣ်လၢပျဲၢ်. အဝဲဒၣ် သးစီဆှံမၤပှဲၤလီၤဘၣ်မလဲၣ်, အိၣ်နသးန့ၣ်ဘၣ်မလဲၣ်. တနံၤသိးပှၤ နကွၢ်ကွၢ်, နကွၢ်ကွၢ်. ဆိန့ၣ် တနံၤအံၤန့ၣ် တၢ်လၢအဒုးမူပှၤန့ၣ် ကစၢ်ခရံာ်တဲမ့ၢ်ဒၣ်သးလီၤ. တၢ်လၢအဒုးမူပှၤန့ၣ်မ့ၢ်ဒၣ်သးလီၤ. အဃိန့ၣ် ဝဲပဒုၣ်တၢ်အီၣ်ဘါထုကဖၣ်ခဲန့ၣ် မ့ၢ်ဒၣ်လၢယွၤအသးစီဆှံတခါအံၤဘၣ်မလဲၣ်. အိၣ်ဝဲဒၣ်လၢပပူၤဒီးမၤတၢ်လၢပပူၤ. အဃိန့ၣ် ဝိညာဉ်တော်အရှိန်ကို မငြိမ်းစေနှင့်. မၤလီၤပံာ်နသးစီဆှံန့ၣ် အဃိန့ၣ် ပဝဲသ့ၣ်တဖၣ်ပဘၣ်ပၢနုာ်ဝဲဒၣ် ယွၤအသးစီဆှံအံၤ လၢပပူၤအဃိန့ၣ် ကစၢ်ခရံာ်စ့ၢ်ကီးတဲဒၣ်မလဲၣ်, ပဘၣ်မၤပှဲၤ မ့ၣ်အူဒၢဒီးသိအသိးန့ၣ် ပှၤစူၢ်က့ၤနာ်က့ၤတၢ်ကဘၣ်မၤပှဲၤအသးဒီး ယွၤအသးစီဆှံဒ်သိးဘၣ်မလဲၣ်, ဘူၣ်ဘါတဖျၢၣ်အံၤထီၣ်လၢတၢ်အိၣ်ဖှိၣ်သ့အသိးန့ၣ်ဘၣ်မလဲၣ်, ယွၤအသးစီဆှံမံပှဲၤလီၤဘၣ်မလဲၣ်, ပသးန့ၣ်ဘၣ်မလဲၣ်, အိၣ်မုာ်လၤဘၣ်ပှၤဒိၣ်မး လၢပအိၣ်လၢကစၢ်ယွၤအဂၢၢ်အပူၤန့ၣ်လီၤ. အဃိန့ၣ် တနံၤညါအံၤ ယနာ်သပှၢ်ကတၢၢ် စီၤပၤဒၤဝံး စးထီၣ်ဖဲန့ၣ်တမၤကမၣ်လၢၤနီတဘျီ, ဘၣ်မလဲၣ် အဝဲသ့ၣ်ညါဒၣ် ဟံးန့ၢ်ဝဲတၢ်မၤလိ, ဟံးန့ၢ်ဝဲဒၣ် တၢ်လၢအဝဲမၤကမၣ်ပူၤတၢ်တခါအံၤန့ၣ်, လၢခံဒ်တၢ်တခါအံၤန့ၣ် အဝဲတမၤဝဲနီတဘျီဒီး တမၤလၢၤဝဲနီတဘျီဘၣ်. ဖဲန့ၣ်အတၢ်အိၣ်မူန့ၣ် ဒိးပၢဒိးဆှၢသး လၢကစၢ်ယွၤနီၢ်နီၢ် ကစၢ်ယွၤကိးလၢ အဝဲဒၣ်ယွၤပှၤစီဆှံ. အဃိန့ၣ် တနံၤအံၤ ပှၤမၤကမၣ်တၢ်ကိးဂၤဒဲးလီၤ. ဘၣ်ဆၣ်တနံၤအံၤ ပှၤကမၤကမၣ်တၢ်ဒီးတၢ်လီၤဆီ လၢပထံၣ်ဘၣ်လၢစီၤဒၤဝံးန့ၣ် အဝဲဒၣ်က့ၤဃ့ပီၢ်ယၢ်လီၤက့ၤအသးဒီး တၢ်လၢအဝဲဃ့က့ၤန့ၣ်တမ့ၢ်လဲၣ်, ကစၢ်ဧၢ, သးစီဆှံ လၢနဟ့ၣ်ယၤ ပျဲအဟးယံၤဒီးယၤတဂ့ၤ, မ်တၢ်မနုၤလဲၣ်, ကအိၣ်ဝဲဒၣ်လၢယပူၤထီဘိအံၤန့ၣ်တက့ၢ်. ဆိဒီးပထံၣ်ဘၣ်ဝဲဒၣ် ပှၤအဲၣ်အီၤ, ဒီးအဝဲဒၣ်ကစၢ်ယွၤစ့ၢ်ကီးအဲၣ်အီၤတုၤဒၣ်လဲာ်လၢပထံၣ်ဘၣ်ဝဲဒၣ် ကစၢ်ယွၤကိးအီၤလၢခ့တီပှၤလိၤ, လၢအမ့ၢ်ပှၤလၢအလဲၤတၢ်ဒီးကစၢ်ယွၤ, လၢအရ့ဒီးကစၢ်ယွၤန့ၣ်လီၤ. အဃိန့ၣ် တနံၤညါအံၤန့ၣ် မ့ၢ်တၢ်တခါ လၢပမၤလိန့ၢ်အီၤလၢစီၤပၤဒၤဝံးအအိၣ်, အဝဲအိၣ်ဒီးတၢ်ပီၢ်ယၢ်လီၤက့ၤအသး, ဒီးတၢ်လၢအဝဲဃ့က့ၤဝဲဒ်မ့ၢ်ဒၣ် ကစၢ်ယွၤအသးစီဆှံကပၢက့ၤအီၤဆူညါ. စီၤဒၤဝံးန့ၣ် အဝဲမ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤန့ၣ် ဝံၡမူၤအ့လးတသ့ၣ်ညါ, ဘၣ်ဆၣ်ကစၢ်ယွၤသ့ၣ်ညါ, ဖဲစီၤယံၤၡဲအဖိခွါသ့ၣ်တဖၣ် ပှၤကဃုထၢလၢစီၤပၤတဂၤလီၤန့ၣ်, ဖဲန့ၣ်စီၤဒၤဝံးဟဲက့ၤဃ့ၢ်နုာ်လၢ ပှၤစီၤယံၤၡဲ ပှၤကဖှူဝဲဒၣ်အဖိခွါတဂၤတဂၤတဂၤန့ၣ်, ဖဲန့ၣ်န့ၣ် ဝံၡမူၤအ့လး ကစၢ်ယွၤတဲအီၤ တမ့ၢ်ဘၣ်တမ့ၢ်ဘၣ်, တုၤစီၤဒၤဝံးအစိၤန့ၣ်တဲလဲၣ်, အဝဲမ့ၢ်မနုၤလဲၣ် ပှၤလၢအက့ၢ်အဂီၤဂ့ၤ, ဒီးအမဲာ်န့ၣ်ဂီၤဝံၤတဲပှၤမနုၤလဲၣ်, မ့ၢ်ပှၤအိၣ်လၢပှၢ်လၢ်ကျါဒီးပှၤအသးစၢ်တဂၤလီၤ. ကစၢ်သ့ၣ်ညါ, ဘၣ်ဆၣ်ပှၤတဂၤအံၤဒီးပမ့ၢ်ကွၢ်ဝဲဒၣ်တဲဒၣ် ဖဲဆၢကတီၢ်လၢအဝဲဒၣ် တချုးမၤကမၣ်ဝဲဒၣ်နီၢ်ဘၣ်သၡ့ဘၣ်န့ၣ်, ဝံနၤသၣ်န့ၣ် စီၤဒၤဝံးကတိၤတၢ်ဒီးထီဘိလီၤ, ဟ့ၣ် ဝံနၤသၣ် ပကဘီဒီးတၢ်လုၢ်လီၤဧါ. ယွၤအိၣ်လၢနပူၤလီၤ. ဂ့ၤမၤတၢ်ဖဲနမၤန့ၣ်ဂ့ၤလီၤ. ဘၣ်ဆၣ်ပမ့ၢ်ကွၢ်ဒၣ်လၢတၢ်ကွဲးတနီၤပူၤန့ၣ်, အဝဲဒၣ်တဲဝဲဒၣ် ပာ်တ့ၢ်န့ၢ်ဝဲဒၣ်အဖိခွါလၢ အဝဲဒၣ်ကဘီဒၣ်ဃ့ဝဲဒၣ်တၢ်ခွဲးတၢ်ယာ်လၢ ကစၢ်ယွၤကဟ့ၣ်အီၤတၢ်ခွဲးတၢ်ယာ်လၢကဘီဒီးတၢ်လုၢ်ဟံၣ်ဘၣ်. စီၤဒၤဝံးန့ၣ် အဝဲဒၣ်မ့ၢ်ပှၤတဂၤလၢ အဝဲဒၣ်ကဲထီၣ်စီၤပၤတဘျီဃီန့ၣ် ပထံၣ်ဘၣ်ယွၤတလါန့ၣ် အဝဲဒၣ်ဟဲက့ၤစိာ်လၢထံကီၢ်လီၤ. လီၤကမၢကမၣ်ဒိၣ်မး, စီၤစီလူးကစိာ်ခါမ့ၢ်ယွၤတလါလဲၤတုၤဖျဲးတဘၣ်. စီၤန့ၣ် အဝဲဒၣ်ပာ်ယွၤတလါတကးဒီး အဝဲဆ့ၣ်နီၤဘၣ်လၢ ကဆီမဲ အဟံၣ်အဖီခိၣ်လီၤ. အမဲာ်အီၤလဲၤလိၤဘၣ်လၢတၢ်မနုၤလဲၣ်, အမဲာ်အီၤလဲၤလိၤဘၣ်ဝဲဒၣ်လၢဒဲ လၢကစၢ်ယွၤအဒဲလၢဟးထီၣ်လၢစီၤမိၤၡ့အစိၤ ဒဲတဖျၢၣ်န့ၣ် ဆိကလီၤလံမနုၤနီၤ. တၢ်နဝံပသ့ၣ်အီၤနံၣ် 400, အနံၣ် 40 ဘျဲၣ်လီၤ ဒဲတဖျၢၣ်ဒံးဘၣ်မနုၤလဲၣ်. စီၤဒၤဝံးတဲဒၣ်အံၤ ပဝဲဒၣ်မၤမနုၤလဲၣ် ပဆ့ၣ်နီၤဘၣ်ကီလၢ ကဆီမဲအိၣ်ဒၣ် ပဝဲဒ်ပဆ့ၣ်နီၤပူၤနီၣ်ဘဲၣ် ကဆီ ဆိုတော့ ဆ့ၣ်နီၤဘၣ်လၢလီၤဆ့ၣ်နီၤ ကကနနလံန့ၣ်, မ့မ့ၢ်ကစၢ်ယွၤ အိၣ်ဒံးဒၣ်လၢဒဲပူၤအဃိန့ၣ် ပထံၣ်ဘၣ်လၢစီၤဒၤဝံးဒၣ်မနုၤလဲၣ်, အဝဲဒၣ် ပမ့ၢ်ကွၢ်ဖဲ 2 ၡမူၤအ့လးအဆၢဖးဒိၣ် 7 န့ၣ်, စီၤပၤဆ့ၣ်နီၤလၢအဟံၣ်ပူၤ, ဒီးယွၤဒုးအိၣ်ဘှံးအီၤလၢအဒုၣ်အဒါအိၣ်ဝးတရံးအီၤခဲလၢာ်လီၤ. ဒီးတၢ်မၤသးလၢစီၤဒၤဝံးစံးဘၣ်စီၤနၤသၣ် ကွၢ်စးတဘီ, ယအိၣ်လၢဟံၣ်လၢဘၣ်တၢ်ဘီလၢသ့ၣ်ဆိအ့ရ့ၣ်, မ့မ့ၢ်ယွၤအတလါ ပမ့ၢ်ကွၢ် 2 ၡမူၤအ့လးအဆၢဖးဒိၣ် 7 အဆၢဖိ 2, ယွၤတလါအိၣ်ဒံးဒၣ်လၢဖဲလဲၣ်, အိၣ်ဒံးဒၣ်လၢယၣ်တဒၢပူၤလီၤ. ကစၢ်ယွၤအလီၢ်တိတဲာ် မၤစံလွံၢ်တဟါမၢ်အီၤ, စီၤဒ်တညါ မ့ၢ်တၢ်တခါလၢယဖးဖဲန့ၣ် စီၤဒၤဝံးဒ်အဝဲဒၣ်အလီၢ်ကဲထီၣ်လၢစီၤပၤဒ် ဘၣ်ဆၣ်ကစၢ်ယွၤအိၣ်ဒံးဒၣ်လၢဖဲလဲၣ်, အိၣ်ဒံးဒၣ်လၢဒဲပူၤလီၤ. မတၤမးတပာ်သူၣ်ပာ်သးနီၤ. အဃိန့ၣ် မ့ၢ်တၢ်တခါ ဝဲ ယသးခုဒိၣ်မး မၤက့ၤပတံၤသကိးမုၣ်တၢ်တဲ အ့ မဲာ်ညါဒ်ပဘါယွၤလၢတၢ်မနုၤလဲၣ်, ဘီယၤဒီးမူကၤဖိလီၤ. က့ဘျီပှၤမၤဒီးသဲကဲးဖိတၢ်ဖိ လၢလဲၤဃ့ၢ်လၢပှၢ်ပူၤန့ၣ် ပှၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တသ့ဖဲသ့ ယွၤတၢ်လုၢ်ဟံၣ်ဒ်ပာ်သူၣ်ပာ်သးဝဲ, ပာ်သူၣ်ပာ်သးဝဲ. စ့ဒီး ဖဲတကီၢ်စီၤဒၤဝံးတဲမလဲၣ်, ဖဲန့ၣ်စီၤနၤသၣ်တဲအီၤ ဂ့ၤ, တၢ်လၢနအဲၣ်ဒိးမၤန့ၣ်ဂ့ၤ, ယွၤအိၣ်ဒီးနၤ. အဝဲဒၣ်စ့စါဝဲဒၣ်ကဘၣ်ဘီတၢ်လုၢ်ဟံၣ်ဒ်လဲၣ်, စ့စါစ့လီၤတဲ မံဘၣ်အသး, မံဘၣ်အသးလီၤန့ၣ် ဟးယဲယီၤ စ့စါဝဲအဖၢန့ၣ် ယဲယီၤဘျီလဲၤထံၣ်ဝဲဒၣ်လၢမတၤလဲၣ်, ဘၣ်သရှ့ဘၣ်လုၢ်ထံ. အဃိန့ၣ် တံၤသရၣ်ဆိတဲသးလဲသိၣ်လိတၢ်တဘျီ, နၢ်ဖူကတဲကဝံၤစွဲဘၣ်ယၤလီၤ. တဲအဘၣ်မနုၤအဃိစီၤဒၤဝံးမၤ, စီၤဒၤဝံးမၤကမၣ်ပှၤအမါလဲၣ်. တဲမ့ၢ်ဒၣ် ဘၣ်သရှ့ဘၣ်အဝၤတဘီန့ၣ်အတၢ်လုၢ်ထံလီၤအဃိလီၤ. မ့ၢ်ဘီန့ၣ် ဘၣ်ကထံၣ်ဝဲ နာ်က့တမ့ၢ်ဘၣ်ဒဲး. အဃိန့ၣ် မၤကတနံၤထံၣ်ဝဲဒၣ် ပှၤကၠီၣ်ညါဝဲဒၣ် ပှၤလၢအဲၣ်ဒိးလဲၤလၢအံၣ်စရ့လးသ့ၣ်တဖၣ်န့ၣ် US dollar 2995 ယရူၤဃာ်လိာ်ကနၤ, ဆိသးလဲၤဒီး ထံၣ်န့ၣ်ဂၤတအိၣ်တဝၢ်ဒံးဘၣ်, မ့ၢ်လဲၤဒ်ကလဲၤခီ, စီၤန့ၣ်ကမ့ၢ်လၢ ပှၤအိၣ်လၢထံဂၤကီၢ်ဂၤသ့ၣ်တဖၣ် ပမ့ၢ်လဲၤ မဲာ်ညါသရၣ်ပနၢ်ဒိၣ်န့ၣ် တဲသးလဲၤခါလၢ 30 လီၤ. စီၤက့ပမ့ၢ်လဲၤဒ်ကလၢာ်တၢ် dollar 2990, စီၤစိကဘၣ်အိၣ်လၢ dollar 1000 လၢမး ပလဲၤကသ့, သရၣ်ဆိတဲသးလဲၤတံၢ်န့ၢ်တၢ်မနုၤလဲၣ်, တုၤက့ၤဒံးပှၤတဂီၤန့ၣ် တဘီတၢ်လုၢ်ထံလီၤဘၣ်, အဝဲသ့ၣ်တၢ်မနုၤလဲၣ်, လဲၤထီၣ်လုၢ် တၢ်မံကိၢ်န့ၣ် လဲၤထီၣ်လုၢ်ထံလၢ အဝဲသ့ၣ်အဟံၣ်အဖီခိၣ်တၢ်လီၢ်ဖဲန့ၣ် အဃိစီၤဒၤဝံးလဲၤထံၣ်ဘၣ် ဒီးမၤကမၣ်ဘၣ်တၢ်န့ၣ်လီၤ. အဝဲဒၣ်တမ့ၢ်ပှၤလၢအိၣ်ယံၤ, ဘၣ်ဆၣ်တၢ်မၤအသး စိၤဆၢကတီၢ်ဖဲန့ၣ်တၢ်ဒုးအိၣ်, အဝဲဃ့လဲၤလၢတၢ်မဲာ်ညါ, ဘၣ်ဆၣ်ဖဲန့ၣ်ပထံၣ်ဘၣ်လၢတၢ်မၤအသးလၢအသုးခိၣ်တဲ စီၤပၤဧၢ နဘၣ်အိၣ်တ့ၢ်, ပှၤပလဲၤဒုးတၢ်သ့ ပမံသံတဘၣ်နီတမံၤ နဲဒံးဘၣ်မလဲၣ်, နဘၣ်အိၣ်တ့ၢ်လၢလီၢ်ခံအဃိန့ၣ် ပတံၤသရၣ်ဒိၣ်အဟ့ၣ်တဲဒၣ်, ပှၤကညီတဂၤလၢအတၢ်မၤအါန့ၣ် တမၤကမၣ်တၢ်နီတဘျီဘၣ်. ပှၤလၢအမၤချုးန့ၣ် မၤကမၣ်တၢ်လီၤ. အဃိတဘၣ်မၤချုးယၤတဂ့ၤ. ယဲနာ်က့ တမၤချုးသးနီတဘျီ. နမ့ၢ်ချုးန့ၣ်ဘၣ်မလဲၣ်, နမၤကမၣ်တၢ်သ့, တဘၣ်ချုးယၤတဂ့ၤ. မၤတၢ်တခါခါ, ပှၤတၢ်ကမၣ် ပှၤအိၣ်လၢရှ့တၢ်န့ၣ် တမၤကမၣ်တၢ်နါစိၤ, အါတက့ၢ်ပှၤအိၣ်လၢနးတၢ်လၢဘၣ်မလဲၣ်, အတၢ်မၤမ့ၢ်ကၢ်န့ၣ် အဝဲသ့ၣ်မၤကမၣ်တၢ်သ့, ပတံၤသရၣ်ဒိၣ်အဟ့ၣ်တဲဒၣ်, စီၤဒၤဝံးမၤကမၣ်တၢ်လၢအမၤချုးခါန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် အန့ၣ်ဒီးမး အဝဲမ့ၢ်ပှၤတဂၤလၢ လဲၤတၢ်ဒီးကစၢ်ယွၤထီဘိန့ၣ် ကစၢ်ယွၤထံၣ်အီၤ, ဘၣ်ဆၣ်အသးစီဆှံ ဟးထီၣ်ဝဲဒၣ် လၢဒ်လဲၣ်အပိာ်စၢ်ဒ်ပနၢ်တဖၣ်ဘၣ်. ဖဲန့ၣ်န့ၣ် အဝဲစဉ်းစားဝဲဒၣ် ကဘီတၢ်လုၢ်ဟံၣ်အဆၢကတီၢ်လီၤ. ဘၣ်ဆၣ်မၤကမၣ်ဘၣ်တၢ်, ဒီးလၢခံအဝဲသ့ၣ်ညါဝဲဒၣ် မ့ၢ်ဒၣ်ကဘၣ်ပျဲက့ၤယွၤသးစီဆှံပၢက့ၤအီၤဒီး အဝဲဒၣ်ဒိးပၢဒိးဆှၢက့ၤအသး, ဒီးပထံၣ်ဘၣ်က့ၤတၢ်အိၣ်မူ လၢအဝဲအိၣ်မူန့ၣ် ကဲထီၣ်က့ၤဝဲဒၣ်တၢ်ဆိၣ်ဂ့ၤဖးဒိၣ် လၢပှၤအံၣ်စရ့လးဖိသ့ၣ်တဖၣ် မုၢ်မဆါတနံၤထံး အဝဲဒၣ်ပာ်ဒိၣ်ပာ်ကဲဝဲဒၣ် စီၤဒၤဝံးလၢအမ့ၢ်ပှၤတဂၤလၢအရ့လိာ်သးဒီးကစၢ်ယွၤ ဒိၣ်ဒိၣ်အါအါန့ၣ်လီၤ. အမ့ၢ်တၢ်မၤလိလၢစီၤဒၤဝံး လၢပမၤကမၣ်တၢ်သ့, ဘၣ်ဆၣ်ပှၤလၢအပီၢ်ယၢ်လီၤက့ၤအသး, ဒီးဒိးပၢဆှၢက့ၤအသးလၢယွၤအသးစီဆှံန့ၣ်, အဝဲသ့ၣ်တဖၣ် ကဲထီၣ်က့ၤဝဲဒၣ် ပှၤမၤဆိၣ်ဂ့ၤထီဘိတထံၣ်ဃီသ့ဝဲဒၣ်န့ၣ်လီၤ. ကဲ ပှၤခံဂၤတဂၤ ပကကွၢ်ဝဲဒၣ်, ပှၤခံဂၤတဂၤမ့ၢ်ဒၣ်စီၤပီလူးလီၤ. စီၤပီလူးဒ်အဝဲဒ်နလဲၤတဲနါစိၤတသ့ဘၣ်. အဃိတဘျီယစံးစၢ်မ့ၢ် ပကိးစီၤပီလူးဒိၣ်ဘၣ်ဒိၣ်, တၢ်ပကိးသရၣ်သမါ ပကိးဒ်သရၣ်ဒိၣ်, ပကိးဒ် doctor, ပကိးဒ် professor, မ့မ့ၢ်လံာ်စီဆှံအပှၤကညီမၤထူရၤလၢယွၤပှၤဃုာ်ဒီးပမၤစီၤပီလူး, နီၢ်ပီလူးဒ်န့ၣ်စ့ၢ် မ့ၢ်ပတၢ်ကြၢးအီၤ, စီၤအၤဘြၤဟၣ် အသးပှၢ်န့ၢ်နၤလၢအနံၣ်လၢကထိ, အဃိန့ၣ်မ့ၢ်ပဘၣ်ကိးဒ်လဲၣ်, ယွၤပှၤစီဆှံဒီး, ဆိုတော့တနံၤအံၤပကထံၣ်ဘၣ်ဒၣ် လၢမ့ၢ်ဒၣ် အဝဲဒၣ်ကွဲးလံာ်စီဆှံ 13 ဘ့ၣ်ညါန့ၣ် နလဲၤကိးစီၤပီလူးဒၣ် ကဲထီၣ်နတပာ်ကဲအီၤ, ဆိုတော့ပထံၣ်ဘၣ်ဝဲဒၣ် ပှၤအံၤန့ၣ်ဖျိထီၣ်ဒၣ် ဖၤရံၤၡဲ မ့ၢ်ပှၤဖၤရံၤၡဲတဂၤ, ဒီးအတၢ်ကူၣ်ဘၣ်ကူၣ်သ့ဒ်ပတဲလီၤတအိၣ်လၢၤဘၣ်, မ့ၢ်ပှၤကူၣ်တၢ်သ့ဒိၣ်နီၢ်မး, ဒီးပကထံၣ်ဘၣ်ဒၣ်ပှၤတဂၤအံၤန့ၣ် လၢအတၢ်ဘူၣ်တၢ်ဘါအဂီၢ်န့ၣ် အဝဲဒၣ်အိၣ်စီအိၣ်ဆှံတဟံးန့ၢ်အမါဘၣ် မ့ၢ်ပှၤတဂၤလၢ ပထံၣ်ဘၣ်လၢကစၢ်ယွၤအဂီၢ်န့ၣ် အဝဲဒၣ်မၤဝဲဒၣ်သပှၢ်ပှၢ်, ဒီးထံၣ်ဝဲဒၣ်ဖဲန့ၣ်အခါ Judaism တၢ်ဘူၣ်တၢ်ဘါန့ၣ် ပှၤအံၣ်စရ့လးဖိတၢ်ဘူၣ်တၢ်ဘါ လၢအမ့ၢ်ဒၣ်ယူဒၤတၢ်ဘူၣ်တၢ်ဘါအံၤန့ၣ် မတၤမးတဘၣ်ဟဲထီဒါဘၣ်, လၢတၢ်ဘူၣ်တၢ်ဘါအဝဲဒၣ် မ့ၢ်ဘၣ်မၤကဆှီတၢ်မၤခဲလၢာ်လီၤ. ဆိုတော့ပထံၣ်ဘၣ်ဝဲဒၣ်စီၤစီလူး လၢအမ့ၢ်ဒၣ် ကဲထီၣ်စီၤပီလူးလၢအမ့ၢ်ဒၣ်ယွၤပှၤဃုထၢ, ယွၤအတပၢၤ လၢအဝဲဒၣ် ဒိးပၢဒိးဆှၢက့ၤသးက့ၤ တမၤကမၣ်ဘူးတၢ် မၤကမၣ် မၤသံဘူးဒၣ်လဲာ်ပှၤလဲၣ်. ပှၤမၤသံဝဲဒၣ် စီၤစတ့ဖၣ်အကျါန့ၣ်, ပှၤထိၣ်လဲၣ်မးအကျါန့ၣ် စီၤပီလူးပာ်, စီၤပကထံၣ်ဘၣ်ဒၣ် မ့ၢ်ပှၤတဂၤလၢဃ့ဝဲဒၣ်တၢ်ပျဲ လၢကလဲၤ လၢကစံၣ်ညီၣ်ဒၣ် ပှၤခရံာ်ဖိသ့ၣ်တဖၣ် လၢဒိးပၢဒိးဆှၢလီၤသး, ဒီးတဲဝဲဒၣ်ခရံာ်ဂ့ၤဒ်သိးနၤယၤမုၢ်မဆါတနံၤန့ၣ်လီၤ. ကဲ ယိၤဟၣ်အဆၢဖးဒိၣ် 9, မၤတၢ်အဆၢဖးဒိၣ် 9, ပကွၢ်လံာ်မၤတၢ်အဆၢဖးဒိၣ် 9, အဝဲဒၣ်ဃ့တၢ်ပျဲ, ကလဲၤမၤဂ့ၤတၢ်မ့ၢ်ကလဲၤမၤအၢတၢ်လဲၣ်. ကလဲၤမၤအၢတၢ်, နာ်က့လၢအဝဲအဂီၢ်ဒုးဂ့ၤန့ၣ်, ဘၣ်မနုၤလဲၣ် လုၢ်ဒီးအဝဲသ့ၣ်တၢ်ဘူၣ်တၢ်ဘါမံထါဂီၤဝံၤလီၤ. စီၤန့ၣ် ပထံၣ်ဘၣ်ဝဲဒၣ် အဝဲစ့ၢ်ကီး မၤကမၣ်တၢ် ဒီးမ့ၢ်ပှၤတဂၤလၢအတၢ်အိၣ်မူ လၢဒိးပၢဒိးဆှၢကဲကွၢ်က့ၤကစၢ်ဝဲ ဖဲ မၤတၢ်အဆၢဖးဒိၣ် 9, အဆၢဖိ 9, မၤတၢ်အဆၢဖးဒိၣ် 9 အဆၢဖိ 1, ကဲ, ဘၣ်ဆၣ်ဒီး စီၤစီလူးသါထီၣ်ဒံး တၢ်ကတိၤမၤပျံၤတၢ်, ဒီးတၢ်မၤသံတၢ် လၢကစၢ်အပျဲၢ်အဘီၣ်အလိၤ, ဒီးလဲၤဝဲဆူပှၤလုၢ်တၢ်အခိၣ်အအိၣ်, ဒီးဃ့လံာ်လၢအီၤ လၢကလဲၤဆူဒၤမးစ့း, ဆူဘူၣ်ဘျီၣ်တဖၣ်, ဒ်သိးအမ့ၢ်ထံၣ်န့ၢ်ပှၤဘၣ်ဃးဒီးကျဲအံၤ, ပိာ်မုၣ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤ, ကစၢဃာ်အီၤ, ဒီးဟဲက့ၤစိာ်အီၤဆူယရူၤၡလ့ၣ်လီၤ. အမ့ၢ်အဝဲဒၣ်အတၢ်ကူး, အဝဲအတၢ်လဲၤ, အဝဲဒၣ်အတၢ်တိာ်, မၤဝဲလီၤတံၢ်လီၤဆဲး, အိၣ်ဒီးလံာ်ဒီးလဲၢ်လီၤတံၢ်လီၤဆဲး, ပိာ်မုၣ်ဂ့ၤ ပိာ်ခွါဂ့ၤ မ့တမ့ၢ်, မ့မ့ၢ်ပှၤခရံာ်ဖိဒံးဘၣ်မလဲၣ်, ကဟဲက့ၤမူဝဲခဲလၢာ် လၢရူၢ်အမဲာ်ညါ, ဒီးအဝဲကမၤဝဲဒၣ် လၢအမ့ၢ်ဝဲဒၣ် တၢ်သိၣ်တၢ်သီ, အဝဲသ့ၣ်တၢ်ဘူၣ်တၢ်ဘါ ကအိၣ်ဖျါထီၣ်အဂီၢ်န့ၣ်လီၤ. ကဲ, သၢန့ၣ်တဲလဲၣ်, လဲၤတၢ်အဖၢမုၢ်, ဒီးဘူးထီၣ်ဒီးဒၤမးစ့းဒီး, တၢ်ကပီၤလၢမူခိၣ်ကပီၤထီၣ် ဝးတရံးအီၤ တလ့ၤကလးလီၤ. ဒီးလီၤဃံၤဝဲလၢဟီၣ်ခိၣ်အဖီခိၣ်, ဒီးနၢ်ဟူတၢ်အကလုၢ်စံးဘၣ်အီၤ, စီၤစီလူးဧၢ, စီၤစီလူးဧၢ, ဘၣ်မနုၤလၢနမၤအၢယၤလဲၣ်. ဒီးစံးဝဲဒၣ်, ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးကစၢ်စံးဝဲဒၣ်, ယမ့ၢ်ယ့ၣ်ၡူး လၢနမၤအၢအီၤလီၤ. နထုးဘၣ်နီၢ်ခိၣ်ဆူန့ၣ်ကီမးလီၤ. ဒီးအဝဲဒၣ်ကနီၤကစူၢ်, ဒီးကမၢကမၣ်, ဒီးစံးဝဲဒၣ်, ကစၢ်ဧၢ, ယဘၣ်မၤဒ်လဲၣ်. အဝဲဒၣ်အတၢ်အိၣ်မူ, မ့ၢ်ပှၤတဂၤလၢ အိၣ်ဒီးတၢ်ကူၣ်ဘၣ်ကူၣ်သ့, မ့ၢ်ပှၤတဂၤလၢ အိၣ်ဒီးတၢ်ခွဲးတၢ်ယာ်, မ့ၢ်ပှၤတဂၤလၢဖၤရံၤၡဲ. ဘၣ်ဆၣ်, ဖဲအဝဲသ့ၣ်ညါအတၢ်ကမၣ်လံန့ၣ် တဲဝဲဒၣ်ကစၢ်ဧၢ, ယဘၣ်မၤဒ်လဲၣ်. ဖဲပထံၣ်ဘၣ်ဝဲဒၣ် အဝဲဒၣ်သ့ၣ်ညါလီၤက့ၤအသး, ကဘၣ်မၤတၢ်မနုၤလဲၣ်န့ၣ်, တမ့ၢ်ဒ်သိးအတၢ်ရဲၣ်တၢ်ကျဲၤတဲလၢ မုၢ်ကဆိကမိၣ်ဃာ်သ့ၣ်တဖၣ်ခဲလၢာ်တၢ်မနုၤလဲၣ်, ဟါမၢ်ကွံာ်, ဒီးအဝဲဒၣ် ဒိးပၢဒိးဆှၢက့ၤသးကစၢ်. ဖဲန့ၣ်ကစၢ်တဲအီၤဒ်လဲၣ်, ဖဲန့ၣ်တဲလဲၣ်, ကစၢ်စံးဘၣ်အီၤ, ဂဲၤဆၢထၢၣ်, ဒီးလဲၤနုာ်ဆူဝ့ၢ်ပူၤ, ဒီးနဘၣ်မၤမနုၤန့ၣ် တၢ်ကစံးဘၣ်နၤလီၤ. ဆိဒီးကစၢ်ယွၤစ့ၢ်ကီးအိၣ်ဒီးတၢ်ရဲၣ်တၢ်ကျဲၤ လၢအဝဲအဂီၢ်လၢကဘၣ်မၤတၢ်မနုၤလဲၣ်န့ၣ် ကတဲာ်ကတီၤဃာ်ခဲလၢာ်. အဃိကစၢ်ယွၤန့ၣ် အဝဲကတဲာ်ကတီၤဆိတၢ်ခဲလၢာ်ခဲဆ့ဝံၤမး, အဝဲဒၣ်ဒ်လဲၣ်ခီဖျိအဖိသ့ၣ်တဖၣ်န့ၣ်လီၤ. ဖဲပထံၣ်ဘၣ်ဝဲဒၣ် ကစၢ်ယွၤကတဲာ်ကတီၤန့ၢ်အီၤစီၤအၤနၤနံ, ပတသ့နၢ်ဟူဘၣ်စီၤအၤနၤနံစံၣ်တဲၤတဲလီၤ တနၢ်ဟူနီတဘျီ. ဘၣ်ဆၣ်ပကထံၣ်ဘၣ်ဒၣ် စီၤအၤနၤနံ လၢအဝဲဒၣ်ကစၢ်ယွၤကတဲာ်ကတီၤန့ၢ်အီၤ လၢမၤထုကဖၣ်လၢအဂီၢ် တမ့ၢ်လၢစီၤပ့းတရူးဘၣ်, စီၤအၤနၤနံ, တသ့ဖျါဘၣ်. အဃိန့ၣ် ပှၤမၤတၢ်သးခုကစီၣ်တနီၤဒီး မံၤဟူသၣ်ဖျါနၤ, အမံၤဒိၣ်မံၤသွါ. ဘၣ်ဆၣ်ပကထံၣ်ဘၣ်လၢစီၤပီလူးဆီတလဲန့ၣ် မတၤဘါထုကဖၣ်န့ၢ်အီၤလဲၣ်. စီၤအၤနၤနံမးတမ့ၢ်ပှၤအမံၤဖျါကဲၣ်ဆိးန့ၣ်, ဘၣ်ဆၣ်ပကထံၣ်ဘၣ်ဒၣ်လဲာ်တၢ်မနုၤလဲၣ်, မ့ၢ်ပှၤတဂၤလၢထီဘိရ့ဒီးကစၢ်ယွၤလီၤ. စီၤအၤနၤနံတဲကစၢ်ဧၢ, နမၢယလဲၤဘါထုကဖၣ်ပှၤတခ့တဂၤန့ၣ်မၤမနုၤလဲၣ်, နတနၢ်ဟူအဂ့ၢ်ဧါ. မ့ၢ်ပှၤတဂၤလၢမၤမနုၤလဲၣ်, မၤသံပှၤခရံာ်ဖိ, မ့ၢ်ပှၤတဂၤလၢကဟဲမၤကီမၤခဲပှၤဘၣ်လဲၤဘါထုကဖၣ်န့ၢ်အီၤဒ်လဲၣ်. ကစၢ်တဲလဲၤ, အဝဲမ့ၢ်တၢ်ဃုထၢသပၢၤလၢကလုာ်ဂၤသ့ၣ်တဖၣ်အဂီၢ်လီၤ. အဃိန့ၣ်ပထံၣ်ဘၣ်ဒၣ် စီၤပီလူး အဝဲဒၣ် မ့ၢ်ပှၤတဂၤလၢဆီတလဲကွံာ်အသး, ဒီးလၢအတၢ်အိၣ်မူပူၤစးထီၣ်လၢအဝဲဒၣ်သ့ၣ်ညါက့ၤကစၢ်ယွၤ, အဝဲဒၣ်စးထီၣ်လၢဒိးပၢဒိးဆှၢက့ၤသးလၢကစၢ်ယွၤန့ၣ်, ယဲဒ်ယဖးကွၢ်မနၤက့ၤစီၤပီလူးအဂ့ၢ်ဘျီန့ၣ်, ယကနၣ်ယသးန့ၣ် ထဲသိးအီၤဒီးယမၤတမ့ၢ်ကထီၣ်ဘးဘၣ်. တနံၤညါအံၤသ့ၣ်ညါဝဲ ပ ပှၤကတရားစွဲအီၤလီၤ. သ့ၣ်ညါဝဲဒၣ် ပှၤကတဲအီၤ, ပှၤကမၤသံအီၤလီၤ. ကဲ ပကကွၢ်စးစီၤပီလူးအဂ့ၢ်တစဲး, ဖဲလံာ်မၤတၢ်အဆၢဖးဒိၣ် 21 န့ၣ်, စရီအဝဲသ့ၣ် ဝဲခဲအံၤပလဲၤတၢ်ဒီးတၢ်မနုၤလဲၣ်ဒီး ယတသ့ၣ်ညါ, ဘၣ်ဆၣ်ပဂ့ၤလဲၤတၢ်ဒ်အံၤန့ၣ်လီၤ. ပကထံၣ်ဘၣ်ဒၣ် ကဲပကွၢ်သကိးလၢလံာ်မၤတၢ်အဆၢဖးဒိၣ် 21 အဆၢဖိ ပကွၢ်စးထီၣ်လၢ 11 တဲလဲၣ်, ဒီးအဝဲဒၣ်န့ၣ် လဲၤဆူပအိၣ်, ဒီးဟံးန့ၢ်, ပတဆဲး ပကစးထီၣ်လၢ 7 ဖဲန့ၣ်, အန့ၣ်မးဝံတဂၤ အဝဲဒၣ်အတၢ်ကတိၤကဖျါဝဲဒၣ်န့ၣ်လီၤ. ကဲ 7 န့ၣ်တဲလဲၣ်, ဒီးပလဲၤဒိးကဘီန့ၣ်ဒီး ပဟဲလီၤလၢစိာ်ပၢၤလၢ ပတလးမဲာ်, ဒီးပကတိၤဒိၣ်ပဒီပုၢ်ဝဲၢ်ဖဲန့ၣ်, ဒီးပအိၣ်ဒီးအီၤတနံၤလီၤ. ဒီးမုၢ်ဆ့ၣ်ထီၣ်တနံၤန့ၣ် ပဟးထီၣ်, ဒီးပလဲၤပၢၢ်လၢကဲစၤရံလီၤ. ပလဲၤနုာ်လၢပှၤစံၣ်တဲၤတဲလီၤတၢ်အခူကစီၣ်, စီၤဖံလံးပူးလၢအအိၣ်လၢပှၤနွံဂၤန့ၣ်အကျါတဂၤအဟံၣ်, ဒီးပအိၣ်ဒီးအီၤလီၤ. ဒီးအဝဲတဂၤန့ၣ် အဖိမုၣ်ကနီၤလၢအကတိၤတၢ်လၢဝံကျိာ်အိၣ်လွံၢ်ဂၤလီၤ. ဒီးပအိၣ်ဖဲန့ၣ်အါနံၤအါသီ, ဒီးဝံတဂၤအမံၤစီၤအကၤဘူး, ကဲပာ်သူၣ်ပာ်သးပှၤအမံၤတဂၤအံၤနီၤ, တၢ်လၢအဝဲတဲနီၤ, စီၤအကၤဘူးတဲဝဲဒၣ်ဒ်လဲၣ်, ဟဲလီၤလၢကီၢ်ယူဒၤလီၤ. ဒီးအဝဲဒၣ်န့ၣ် ဟဲဆူပအိၣ်, ဒီးဟံးန့ၢ်စီၤပီလူးအယီၢ်တကိး, ဒီးစၢဃာ်အစု, ဒီးခီၣ်ဒၣ်ဝဲ, ဒီးစံးဝဲဒၣ်, သးစီဆှံစံးဝဲဒ်အံၤ, ပှၤယူဒၤဖိအိၣ်လၢဝ့ၢ်ယရူၤၡလ့ၣ်အပူၤ, ကစၢဃာ်အယီၢ်တကိးအံၤအကစၢ် ဒ်အံၤအသိး, ဒီးကဟ့ၣ်လီၤကွံာ်အီၤဆူပှၤကလုာ်တဖၣ်အစုပူၤလီၤ. ဝံ သ့ၣ်ညါဆိတဲဆိတၢ်ဝံၤလံ, ယီၢ်တကိးကစၢ်တဂၤအံၤန့ၣ် မ့ၢ်လဲၤတုၤလၢဝ့ၢ်ယရူၤၡလ့ၣ်န့ၣ် ကဘၣ်တၢ်ဖီၣ်ဃာ်စၢဃာ်အီၤ, ဒီးတကးဒံးဘၣ် ကဘၣ်ကွၢ်ဆၢၣ်မဲာ်ဒီး တၢ်လၢကဘၣ်တဲတၢ်လၢပဒိၣ်ပပှၢ်သ့ၣ်တဖၣ်အမဲာ်ညါန့ၣ်လီၤ. ဖဲန့ၣ်အပျဲၢ်အဘီၣ်သ့ၣ်တဖၣ်တဲစီၤစီလူးဧၢ, ပီလူးဧၢ လဲၤတဂ့ၤမး, အဂ့ၢ်ဒ်လဲၣ်, မ့ၢ်တၢ်တခါလၢဝံတဲဆိလံ နမ့ၢ်ဒီတဒၢနသးသ့န့ၣ်လီၤ. ကဲ, တၢ်လၢပှၤမၤတၢ်သးခုကစီၣ်အခိၣ်ကိးနၤဧိၤ, ကဲဖးကွၢ်ဖဲအဆၢဖိ 13 န့ၣ်တဲလဲၣ် တုၤန့ၣ်တစု, စီၤပီလူးစံးဆၢတၢ်ဒီးစံးဝဲဒၣ်, သုဟီၣ်, ဒီးမၤကၢ်မၤလီၤယသးဘၣ်မနုၤလဲၣ်. အဂ့ၢ်ဒ်အံၤ, ဒ်သိးယကဘၣ်တၢ်စၢဃာ်လၢယရူၤၡလ့ၣ်အပူၤအဃိတလိၣ်, ဒ်သိးယကဘၣ်သံလၢကစၢ်ယ့ၣ်ၡူးအမံၤအဃိဒီး, ယအိၣ်ကတဲာ်ကတီၤ, ပှၤပအိၣ်ကတဲာ်ကတီၤဃာ်ပသးတၢ်မနုၤလဲၣ်က့ၤ ပအိၣ်ကတဲာ်ကတီၤဃာ်ပသးဒ်လဲၣ်. စီၤပီလူးတဲဒၣ်, ယမ့ၢ်ဘၣ်တၢ်ပၢနုာ်ယၤလၢဃိာ်ပူၤအဂီၢ်, ယမ့ၢ်ဘၣ်တၢ်မၤသံယၤအဂီၢ်ဒၣ်လဲာ်န့ၣ် လၢယ့ၣ်ၡူးအဂီၢ်ဘၣ်မနုၤလဲၣ်. ယရဲၣ်ဒံးဃာ်ဝံၤလံ. ဆိဒီးပဝဲသ့ၣ်တဖၣ်အံၤ မ့ၢ်တၢ်တခါလၢ အဝဲသိၣ်လိပှၤမုၢ်မုၢ်နီၢ်နီၢ်လီၤ. အဃိပဝဲပှၤကိးဘၣ်လၢ ပှၤမၤတၢ်သးခုကစီၣ်သ့ၣ်တဖၣ် တနံၤညါအံၤ စီၤပီလူးသိၣ်လိပှၤန့ၣ်လီၤ. မ့ၢ်နအိၣ်ကတဲာ်ကတီၤနသးလၢဃိာ်ပူၤအဂီၢ်, မ့ၢ်နအိၣ်ကတဲာ်ကတီၤနသးလၢနကသံအဂီၢ်လၢယ့ၣ်ၡူးအဂီၢ်လံဧါ. အဃိန့ၣ် တနံၤညါအံၤ မ့ၢ်တၢ်တခါလၢအတၤတၢ် ဒီးအကတိၤတၢ်ဒီးနၤဒီးယၤလံန့ၣ်လီၤ. တနံၤညါအံၤ လၢယ့ၣ်ၡူးအဂီၢ် နအိၣ်ကတဲာ်ကတီၤနသးတုၤလၢနကသံလံဧါ. ဖဲန့ၣ်ပှၤရၤလီၤဃာ်တၢ်ကစီၣ်ဝံၤလံ ဖးဖဲ 20 ဒီးအမဲာ်ညါအံၤ ပတဖးလၢယကတဲလၢ ပှၤရၤဃာ်တၢ်ကစီၣ်ဝံၤ ပှၤလၢကဟဲစိာ်ဝဲဒၣ်တၢ်သိၣ်တၢ်သီကမၣ်, ဒီးကမၤဟးဂီၤယူဒၤတၢ်ဘူၣ်တၢ်ဘါကဟဲတုၤတဂၤလီၤ. အဝဲဒၣ် မ့ၢ်ဟဲတုၤန့ၣ် ပဝဲသ့ၣ်တဖၣ် ပကဘၣ်တဲအီၤဒ်လဲၣ်န့ၣ် ပှၤကတဲာ်ကတီၤဃာ်ပသးဝံၤခဲလၢာ်လံ. စီၤပီလူးတဲတၢ်မနုၤမးတသ့. စီၤဖဲန့ၣ် ပကထံၣ်ဘၣ်ဝဲဒၣ် အဝဲလဲၤတုၤဒီး ပှၤတဟ့ၣ်အီၤအခွဲး လၢတကတိၤတၢ်ဒၣ်လဲာ်ဘၣ်. ဖဲန့ၣ်အဝဲဒၣ် ဝံၤဝးဝဲဒၣ်အစု လၢကတဲတၢ်, ဘၣ်ဆၣ်ဖဲန့ၣ်ပှၤဖီၣ်အီၤ ဒီးပှၤလဲၤဆှၢအီၤဆူ တၢ်န့ၣ် တၢ်သံတၢ်သမံသမိးအလီၢ်န့ၣ်လီၤ. စီၤ 31 န့ၣ် ပှၤဃုမၤသံအီၤ, ပှၤဆှီဃာ် ပှၤလ့အပျး, ဒီးသုကနၣ် ပတဲစီၤပီလူး စီၤပီလူး သုကနၣ်စီၤပီလူးန့ၣ် ကဒိၣ်မ့ၢ်ကဆံးလဲၣ်, ကနဲသိးတံၤတၢ်ဧါ, ကဲ စီၤပီလူးအယိာ်ဖိ, ပဖးပသ့အလံာ်, ပဟီပသ့အလံာ်ဂ့ၤ, ပှၤတဲဒၣ်လံာ်စီၤပီလူးန့ၣ်ဘၣ်မလဲၣ်, တဲဒၣ်အနဖူန့ၣ်ပျီ, ဝဲဒၣ်အမဲာ်ချံဖိဘၣ်မလဲၣ်, အဂံၢ်စၢ်ဘါစၢ်ဒီး အနါဒ့ဖိမၤသးလဲၣ်, က့ၢ်အဒီး နဝဲကဒိၣ်တဂ့ၤမးန့ၣ်, ဝံၤဒီးအဝဲန့ၣ် ပထံၣ်ဘၣ်ဝဲဒၣ်လၢ မ့ၢ်ပှၤတဂၤလၢအကစၢ်ဖိဆံးဆံးဖိ, ဒီးလီၤဆီဒၣ်တၢ် အဝဲဒၣ်အိၣ်ဒီးပသိၣ်တၢ်ဆါန့ၣ်, ဒီးအခီၣ်ဘိန့ၣ်ဘၣ်မလဲၣ်, ခွါကဒီး နါမံၤယၤကွၢ်, လီၤအဲၣ်လီၤကွံအိၣ်ဖဲလဲၣ်တကွဲးအီၤ, နကဲမ့ၢ်တဲစီၤပီလူး ယဲယသ့အဲၣ်လီၤ, တမ့ၢ်လၢဒိၣ်တၢ်ဂ့ၤဃိလၢတၢ်မလဲၣ်, အဝဲဒၣ်မ့ၢ်ပှၤတဂၤလၢညိကွံာ်သးလၢကစၢ်အဂီၢ်ခဲလၢာ်ခဲဆ့အဃိန့ၣ် တနံၤညါအံၤပဒိၣ်တၢ်တဂ့ၤဘၣ်တမ့ၢ်ဧါ, နာ်က့သုသးန့ၣ်မး စီၤပီလူးအဃိန့ၣ် နကၠီၣ်ညီလီၤန့ၣ် ယိကထဲသိးလၢသရၣ်ဆူညါဒိၣ်, သရၣ်ဖျိဝ့ၢ်သုသုသးသးလီၤန့ၣ်, စီၤပှၤကၠီၣ်ဖဲပှၤကမၤဒၢးလီၤ ဖဲန့ၣ်န့ၣ်တၢ်မလဲၣ် သုးဖိ 1000 အခိၣ်အထံးတၢ်ခါအံၤဘၣ်မလဲၣ်, ကသံ, ဖဲလီၤန့ၣ် အဝဲဒၣ်လဲၤနုာ်ဒီး ဖၠၣ်ဖံးက့ၤဝဲဒၣ်, ဒီးပကထံၣ်ဘၣ်လၢတၢ်မလဲၣ်, စီၤပီလူး နဘၣ်မၤတၢ်လီၤလီၤတခါသၢ, နဘၣ်ဃ့က့ၤတၢ်ပျဲၢ်ဒီးပှၤဂီၢ်မုၢ်သ့ၣ်တဖၣ်ဒီး စီၤပီလူးန့ၣ်ပထံၣ်ဘၣ်လၢဖဲန့ၣ် မၤစီဆှံလီၤသးတနၤဃီ, ဒီးအဃ့ပျၢ်က့ၤဝဲဒၣ် ခီဖျိတၢ်သိၣ်တၢ်သီဒိၣ်ဘၢဖဲန့ၣ်အဆိန့ၣ်, ဖဲပကထံၣ်ဘၣ်ဝဲဒၣ် အဝဲဒၣ်လၢကဘၣ်သံ, လၢကဘၣ်တၢ်ဖီၣ်ဃာ်အီၤ, ကဘၣ်တၢ်မၤဒၢးအီၤသ့ၣ်ညါဝဲ, ဘၣ်ဆၣ်တၢ်မလဲၣ်, အဝဲအိၣ်ကတဲာ်ကတီၤသး လီၤတံၢ်လီၤဆဲး အတၢ်အိၣ်မူတဘျီခါမ့ၢ်မၤကမၣ်တၢ် မ့ၢ်မၤသံဘၣ် မ့ၢ်အၢၣ်လီၤဝဲဒၣ်, ဘၣ်ဆၣ်စးထီၣ်လၢအဝဲသ့ၣ်ညါလၢယ့ၣ်ၡူး မ့ၢ်တၢ်ခဲလၢာ်လၢအဝဲဒၣ်အဂီၢ်ဘျီန့ၣ် အဝဲဒၣ်အတၢ်အိၣ်မူန့ၣ်ဘၣ်မလဲၣ်, မ့ၢ်သံနာ်က့ မ့ၢ်တၢ်လၢကစၢ်အဂီၢ်လီၤ. မ့ၢ်ဘၣ်စၢဃာ်နာ်က့ မ့ၢ်တၢ်လၢကစၢ်အဂီၢ်, မ့ၢ်ဘၣ်ပျုၢ်စ့ၢ်ကီးတၢ်မလဲၣ်, ကပျုၢ်တၢ်လၢကစၢ်အဂီၢ်လီၤ. ဝဲမ့ၢ်တဲဝဲပပျုၢ်ပှၤတကဲအံၤနီတစဲးဘၣ်, တဲဒံးကးပယီၤဖံးအါယူၢ်, စီၤပီလူးပှၤတဲအီၤဒီးရှးလီၤ. ဘၣ်ဆၣ်အဝဲဒၣ် မ့ၢ်ပှၤတဂၤလၢတဲဝဲဒၣ် ယသ့ၣ်ညါ စးထီၣ်လၢယသ့ၣ်ညါကစၢ်ဝံၤန့ၣ် တၢ်လၢယတၢ်သ့ၣ်ညါခဲလၢာ်မ့ၢ်ဒၣ်တၢ်အ့ၣ်လီၤ. မ့မ့ၢ်ကစၢ်ယွၤ မ့ၢ်တၢ်ခဲလၢာ်အဃိန့ၣ် ပထံၣ်ဘၣ်ဒၣ်အဝဲဒၣ် ကစၢ်ယွၤသူအီၤဒိၣ်ဒိၣ်မုၢ်မုၢ် လၢအဝဲဒၣ်အုၣ်က့ၤသး, တဘျီခါယၤယမ့ၢ်ပှၤယူဒၤဖိတဂၤလီၤ. ဘၣ်ဆၣ်ခီဖျိလၢ ကစၢ်ယွၤသိၣ်လိယၤလၢ ယထုးဘၣ်နီၢ်ခိအံၤဆူမး, မ့ၢ်ကွၢ်ဖဲ 22 အဝဲဟီက့ၤဝဲဒၣ်တၢ်ဂ့ၢ် အုၣ်က့ၤဝဲဒၣ်အသးတၢ်ဂ့ၢ်တခါန့ၣ်, ပှၤတနီၤဒုးအၢၣ်လီၤ, ဘၣ်ဆၣ်ပှၤတနီၤဒုးတအၢၣ်လီၤဘၣ်. အဃိန့ၣ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးရူၢ်အိၣ်တ့ၢ်အိၣ် လၢဘၣ်ဃးဒီးတၢ်သးခုကစီၣ်န့ၣ်လီၤ. အဃိန့ၣ် ပထံၣ်ဝဲဒၣ် စီၤပီလူး လၢအဝဲဒၣ်ထံၣ်ဒီးခရံာ် အဝဲဒၣ်ဟံးန့ၢ်က့ၤ တၢ်လၢတၢ်မၤမၤဝဲသ့ လၢကစၢ်ယွၤဘၣ်တူၢ်ကတုၤဝဲခဲလၢာ်ခဲဆ့န့ၣ်လီၤ. အဃိန့ၣ် အဝဲတၢ်ပီၢ်ယၢ်လီၤက့ၤသးအံၤ ကဲထီၣ်က့ၤတၢ်ဒိးသူသပၢၤ လၢကစၢ်တၢ်သးခုကစီၣ်ပဝးက့ၤဟီၣ်ခိၣ်. အဃိန့ၣ် ယတံၤသကိးသရၣ်အ့ဖြ့ၣ်မူတဲ သးကွၢ်ကွၢ်စီၤပီလူးအတၢ်လဲၤတခါ တနံၤနံၤဒီးဘၣ်ဖး တနံၤနံၤဒီးဘၣ်ဖး ခီသးသးဟ့စီၤပီလူးဟးဆူၣ်ဒိၣ်, ပမ့ၢ်ကွၢ်စီၤပီလူးတၢ်လဲၤအိၣ်တၢခံသၢန့ၣ်, စီၤန့ၣ် တနံၤအံၤ အဝဲလၢတၢ်သးခုကစီၣ်တအိၣ်ဘှံးဘၣ်, တုၤဒၣ်လဲာ်လၢပမၤဖးဘၣ်က့ၤ ခီမ့ၢ်စ့ၢ်တနံၤ ပှၤကဒီးတဲာ်အခီၣ် အိၣ်လၢဃိာ်ပူၤလံ. လံာ်စီဆှံလၢအလီၢ်ခံကတၢၢ်အဝဲကွဲးန့ၣ် သးခုလၢကစၢ်အပူၤတက့ၢ်, ယစံးကဒီး သးခုတက့ၢ်န့ၣ် အဝဲကွဲးလၢဃိာ်ပူၤ. အဝဲတနံၤအံၤပဖးလၢတၢ်စံးဘျုးစံးဖှိၣ်ဒီးဘၣ်မလဲၣ်, အဆံးတပျ့ၤဒံးဘၣ်. အဃိန့ၣ် အမ့ၢ်တၢ်တခါလၢ အဝဲဒၣ်ကွဲးတ့ၢ်ဝဲဒၣ်န့ၣ်လီၤ. တၢ်ဂ့ၢ်သၢခါတခါ လၢတနံၤအံၤဘၣ်မၤလိတၢ် မ့ၢ်ဒၣ်စီၤပ့းတရူးလီၤ. အဝဲစ့ၢ်ကီးဘၣ်မလဲၣ် ပသ့ၣ်ညါ မ့ၢ်ပှၤလၢ သမၢကစၢ်ခရံာ်န့ၣ်လီၤ. အဃိန့ၣ် တနံၤညါအံၤပှၤလၢပညီဒီးဂ့ၢ်လၢာ်န့ၣ် အိၣ်ထဲမၤကမၣ်တၢ်လီၤ. ဒီပုၢ်ဝဲၢ် တၢ်လီၤဆီဧါ, ပတလီၤဆီကဲဘၣ်န့ၣ် ပမ့ၢ်ပှၤလၢအမၤကမၣ်တၢ်သ့ကိးဂၤဒဲးလီၤ. ဘၣ်ဆၣ် တနံၤညါအံၤတၢ်ပီၢ်ယၢ်လီၤက့ၤသး, တၢ်ဒိးပၢဒိးဆှၢက့ၤသးလၢတၢ်အိၣ်မူန့ၣ် မ့ၢ်ဒၣ်လၢကဲထီၣ်တၢ်ဆိၣ်ဂ့ၤဆိၣ်ဝါဒိၣ်မးလီၤ. အဃိန့ၣ် စီၤပ့းတရူး ပမ့ၢ်ကွၢ်ဝဲဒၣ်အဝဲဒ်မ့ၢ်ပှၤတဂၤလၢကစၢ်ယွၤ ထံၣ်ဒီးအီၤ ထံၣ်ဒီးခရံာ်အဆိကတၢၢ်လၢအဝဲၢ်ခွါ, ဒီပုၢ်ဝဲၢ်ခွါလၢအမ့ၢ်ဒၣ်စီၤအၤဒြ့, အတၢ်လဲၤဆှၢအီၤဖဲန့ၣ်တဂၤ, ကစၢ်ယွၤအဝဲဒၣ် ဟ့ၣ်အီၤတၢ်ခွဲးယာ် လၢကမ့ၢ်ပှၤတဂၤလၢကတိၤတၢ်သ့ဒီးကပိာ်ဘၣ်ကစၢ်ခံလီၤ. ဒီးမ့ၢ်ပှၤတဂၤလၢဘၣ်ဆိၣ်ဂ့ၤဒိၣ်မး လၢအဝဲဒၣ်ကတိၤတၢ် ဖဲကစၢ်ခရံာ်သံကွၢ် သုဆိကမိၣ်ယၤလၢမတၤလဲၣ်န့ၣ် အဝဲဒၣ်တဲ နမ့ၢ်ပှၤလၢဟဲလၢယွၤလီၤ. ဖဲန့ၣ်ကစၢ်ခရံာ်တဲလၢ အါ ယကသူၣ်လီၤလၢာ် ယတၢ်အိၣ်ဖှိၣ်အံၤလၢလၢာ်ယဖီခိၣ်လီၤ. ပထံၣ်ဘၣ်ဝဲဒၣ်စီၤပ့းတရူး ဘၣ်ဆၣ် အဝဲဒၣ်ဒ်မ့ၢ်ပှၤကတိၤတၢ်သ့တဂၤအသိး ကစၢ်ခရံာ်တဲဝဲဒၣ်ကဘၣ်တၢ်ဟ့ၣ်လီၤကွံာ်ယၤလီၤ. ဖဲန့ၣ်တၢ်ကတိၤလၢအဝဲတဲ ကစၢ်ဧၢ လၢဃိာ်ပူၤဂ့ၤဂ့ၤ, လၢတၢ်ကွၢ်ဆၢၣ်မဲာ်တခါအံၤတခါမ့ၢ်ဂ့ၤ, ယဲဒၣ်ယတဟးဖးဒီးနၤ ပှၤဂၤမံဟးဖးကးပၢ်, ဘၣ်ဆၣ်ပထံၣ်လၢခံကတၢၢ်ဘၣ်မနုၤလဲၣ်, အဝဲဒၣ်သမၢဘၣ်ကစၢ်ခရံာ်သၢဘျီ, တုၤကစၢ်ခရံာ်ကဘၣ်တၢ်ပျၢ်ထီလီၤန့ၣ် စီၤပ့းတရူးနၢ်ဟူစီၤပၤအိၣ်အိၣ်ဘျီဘၣ်မနုၤလဲၣ်, ပီၢ်ယၢ်လီၤက့ၤအသး, ဒီးအဝဲဒၣ်ဒိးပၢဒိးဆှၢက့ၤအသးလၢကစၢ်အကလုၢ်ကထါန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ယိၤဟၣ် 21, ယိၤဟၣ် 21, ပကထံၣ်ဘၣ်ဝဲဒၣ် အဝဲကစၢ်ယွၤမၤလီၤတံၢ်က့ၤအီၤ, ဒ်အဝဲဒၣ်သမၢဝဲဒၣ် ကစၢ်ခရံာ်အသိးန့ၣ် ကစၢ်ခရံာ်မၤလီၤတံၢ်က့ၤအီၤ ဖဲယိၤဟၣ် 21 အဆၢဖိ 15 တုၤလၢ 19, အအံၤကစၢ်ခရံာ်သံလံ, ဒီးကစၢ်ခရံာ်သံဘျီန့ၣ် အပျဲၢ်အဘီၣ်သ့ၣ်တဖၣ်, ဖဲ 21 န့ၣ်, စီၤၡံမိၣ်, စီၤသိၤမါ, စီၤဒံဒံမုၣ်, ပမ့ၢ်ကွၢ်ဖဲအဆၢဖိ 2 န့ၣ် 21 အဆၢဖိ 2 န့ၣ်, ပှၤကနၣ်ဖိ စီၤကၤလံၤလါ, စီၤနၤသနံလး, စီၤစ့ဘ့ဒဲအဖိခွါ, ဒီးအပျဲၢ်အဘီၣ်အဂၤခံဂၤ, အဝဲသ့ၣ်တဖၣ်အံၤန့ၣ် တၢ်ကက့ၤမၤညၣ်လီၤ. ပကထံၣ်ဘၣ်ဒၣ် တၢ်ကစၢ်ခရံာ်မးဒိၣ်လဲၣ်လိၣ်န့ၣ် ဘၣ်တၢ်သးခုကစီၣ်လၢအဝဲသ့ၣ်ဆိကမိၣ်ဝဲဒ်န့ၣ်မး, တၢ်သးခုကစီၣ်န့ၣ် ဘၣ်ဃးဒီးကစၢ်ခရံာ်လီၤ. ဘၣ်ဆၣ်ဖဲန့ၣ် ကစၢ်ခရံာ်လီၣ်ဖျါထီၣ်အသး, ဒီးအတၢ်မၤလီၤတံၢ်က့ၤအီၤ, ဒီးအဝဲသ့ၣ်ညါလၢကစၢ်ခရံာ် ဂဲၤဆၢထၢၣ်သမူထီၣ်က့ၤနီၢ်နီၢ် ဒီးတၢ်မၤလီၤတံၢ်က့ၤဒီးအီၤဝံၤန့ၣ်, ပထံၣ်ဘၣ် 15 န့ၣ် ကစၢ်ခရံာ်သံကွၢ်ဒ်လဲၣ်, မၤသးဒ်န့ၣ်ဒီး တုၤအအီၣ်တၢ်အီတၢ်လၢဂီၤအီၤဝံၤဒီး, ယ့ၣ်ၡူးစံးဘၣ်အီၤ, စီၤၡံမိၣ်ပ့းတရူး, စီၤယိၤနါအဖိခွါ စီၤၡံမိၣ်ဧၢ, မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်န့ၣ်ဧါ. တနံၤအံၤကစၢ်ခရံာ်မ့ၢ်သံကွၢ်ပသးတဲလဲၣ်. မ့ၢ်သံကွၢ်ဘၣ်ဖုပဝဲသ့ၣ်တဖၣ် လၢပအိၣ်လၢတၢ်ဒုးတၢ်အဲၣ် ပဒုၣ်တၢ်ဘါထုကဖၣ်မ့ၢ်ဘၣ်. ဆိုတော့ ဒီအချိန်ဆို နၢ်ပၢၢ်ပူၣ်ဘၣ်မလဲၣ်, တၢ်ဝံၤ, အကၢ်ကတၢၢ် ဒီအချိန်ဖိလီၤ. ခွံနၣ်ရံၣ်နၣ်ရံၣ်တဆံဘျီန့ၣ် မ့ၢ်ဝံၤဘျီဝံၤလံ အ့စ့လီၤ. ဒီအချိန်ဆို နၢ်ပၢၢ်ပူၣ်သးဝံၤ, ဆိုန့ၣ် ကစၢ်ခရံာ်မ့ၢ်သံကွၢ်ယၤ, နအဲၣ်ယၤအါန့ၢ်နၢ်ပၢၢ်သးဝံၤကစီဒီဧါ. အဝဲဒၣ်ပကဲပဖျိ တၢ်ပဒုၣ်တၢ်အီၣ်န့ၣ်, ဆို တနံၤအံၤန့ၣ် ပထံၣ်ဘၣ် နအဲၣ်ယၤအါန့ၢ်တၢ်အဂၤ, နအဲၣ်ယၤအါန့ၢ် တနံၤညါအံၤတၢ်အဂၤ, ဖဲန့ၣ်စီၤပ့းတရူးစံးဝဲဒၣ်လဲၣ်, စီၤပ့းတရူးစံးဝဲဒၣ်လဲၣ်, မ့ၢ်ကစၢ်ဧၢ ယအဲၣ်. ပဝဲနာ်က့ ပကတဲဒ်န့ၣ်လီၤ. ပကတဲန့ၣ်လီၤ. ဖဲန့ၣ်ကစၢ်ခရံာ်တဲလဲၣ်, လုၢ်အီၤယသိဖိတက့ၢ်. မုၢ်ကဝဲသးကဃ့ၢ်ဘၣ်, သးကက့ၤမၤဂ့ၤညၣ်ဘၣ်. ဆိကစၢ်ခရံာ်မၤဒိၣ်လၢ အဆိန့ၣ် တနံၤအံၤကစၢ်ခရံာ်အမူဒါန့ၣ် အါက့ၤဝဲဒၣ် လၢတၢ်မၢဖိသ့ၣ်တဖၣ်, 16 စံးဘၣ်ကဒီးပှဲၤထီၣ်, ခံဘျီတဘျီ, စီၤယိၤနါအဖိခွါစီၤၡံမိၣ်, နအဲၣ်ယၤဧါ. ဒီးစံးဘၣ်အီၤ, မ့ၢ်လံကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. အတၢ်ကတိၤဖိအါထီၣ်တစဲးနီၤ. အအံၤလၢပလဲၣ်, တၢ်လီၢ်တခါအံၤလၢကစၢ်ခရံာ်ဒီးစီၤပ့းတရူးကတိၤတၢ်န့ၣ်လၢပလဲၣ်, လၢအဝဲသ့ၣ်လဲၤမၤညၣ်ဒီးဟဲက့ၤထီၣ်လၢကူသူကိၣ်အီၣ်သကိးတၢ်လၢကၢၢ်နံၤ. အဃိန့ၣ် တနံၤအံၤကစၢ်ခရံာ်မၤလီၤတံၢ်အီၤလၢပီၣ်လဲၣ်ကပၤ, အဂ့ၢ်ဒ်လဲၣ် အဝဲသ့ၣ်မ့ၢ်ပှၤမၤညၣ်ကွၢ်အဃိန့ၣ် လၢပီၣ်လဲၣ်နံၤ အဝဲကပာ်တ့ၢ်ပီၣ်လဲၣ်, ကပာ်တ့ၢ်အစှၤ, ကပာ်တ့ၢ်ဝဲဒၣ်အတၢ်မၤတခါန့ၣ် ကစၢ်ယွၤမၤလီၤတံၢ်အီၤလီၤ. အဃိတနံၤညါအံၤ ပဝဲသ့ၣ်တဖၣ် ပထံၣ်ဘၣ်ဒၣ်ကစၢ်ယွၤဃုထၢပှၤတဂၤတဂၤ တဒ်သိးဘၣ်. ဘၣ်ဆၣ်တနံၤအံၤ ကစၢ်ခရံာ်အ background န့ၣ်မ့ၢ်ဒၣ် ပီၣ်လဲၣ်တခါအံၤ မ့ၢ်နအဲၣ်အီၤအါန့ၢ်ယၤ, နအဲၣ်ကစၢ်ခရံာ်အါန့ၢ်န့ၣ် ပီၣ်လဲၣ်ပှၤမၤညၣ်တခါအံၤဧါ. ဖဲစီၤပ့းတရူးတဲဝဲဒၣ် ကဲသၢဘီတဘီ, 17 န့ၣ်တဲလဲၣ်, စံးဘၣ်အီၤသၢဘျီတဘျီ, စီၤယိၤနါအဖိခွါစီၤၡံမိၣ်, နအဲၣ်ယၤ. ဒီးစီၤပ့းတရူးအသးတမုာ်ဘၣ်လၢအစံးဘၣ်အီၤ နအဲၣ်ယၤ. ဘၣ်မနုၤအဃိလဲၣ်, အဝဲသမၢဃာ် ကစၢ်ခရံာ်သၢဘျီ, ပှဲၤထီၣ်သၢဘျီဒီးစံးဘၣ်အီၤ, ကစၢ်ဧၢ, နသ့ၣ်ညါတၢ်လၢာ်, နသ့ၣ်ညါလၢယအဲၣ်နၤလီၤ. ယ့ၣ်ၡူးစံးဘၣ်အီၤ, လုၢ်အီၣ်လုၢ်အီယသိဖိတက့ၢ်. အအံၤတနံၤအံၤမ့ၢ်တၢ်တခါ လၢပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးဝဲဒၣ် လၢတနံၤအံၤကစၢ်ခရံာ်, စီၤပ့းတရူးမၤကမၣ်အီၤ, စီၤပ့းတရူးမၤကမၣ်ဘၣ်တၢ်ကစီဒီ, ဘၣ်ဆၣ်အဝဲဒၣ်အိၣ်ဒီးတၢ်ပီၢ်ယၢ်လီၤက့ၤသးဘျီန့ၣ် ဖဲန့ၣ်ကစၢ်ယွၤဟ့ၣ်အီၤမူဒါလၢကကဲထီၣ်တၢ်မနုၤလဲၣ်, ပှၤလုၢ်အီၣ်လုၢ်အီ ယွၤအသိဖိန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်စ့ၢ်ကီး မ့ၢ်တၢ်တခါလၢဘၣ်ပာ်သူၣ်ပာ်သး လၢတနံၤအံၤကစၢ်အဖိအလံၤ တမၤကမၣ်တၢ်တအိၣ်နီတဂၤဘၣ်. ဘၣ်ဆၣ် တုၤပီၢ်ယၢ်လီၤက့ၤအသးန့ၣ် တနံၤညါအံၤ ကစၢ်ယွၤ လၤကပီၤအိၣ်ဖျါထီၣ်လီၤ. အဃိန့ၣ် လၢခံကတၢၢ်လံာ်စီဆှံတဆၢ အဖး ဒီးမၤကတၢၢ်က့ၤလီၤ. ကတိၤဒိ ဆၢဖးဒိၣ် 24 ဆၢဖိ 16 ကတိၤဒိ ဆၢဖးဒိၣ် 14, 24 ဆၢဖိ 16, အဂ့ၢ်ဒ်အံၤ, ပှၤတီပှၤလိၤ လီၤဃံၤ နွံဘျီဘၣ်ဆၣ်ဒီး ကဂဲၤဆၢထၢၣ်က့ၤလီၤ. မ့မ့ၢ်ပှၤတတီတလိၤဘၣ်န့ၣ် အခီၣ်ဘၣ်တိၢ်ဒီး လီၤဃံၤလၢတၢ်ဟးဂီၤအပူၤလီၤ. ပၢ်တဂၤ အဖိမုၣ်ဟဲက့ၤလၢတၢ်မဲာ်တမုာ်နါတဆၢ လၢလဲၤမၤလၢ company တၢ်မၤတကဲထီၣ်လိၣ်ထီၣ်တၢ်လီၤ. ဖဲန့ၣ်အပၢ်လဲၤကိးလၢမံၤပူၤယၤ ဒိထီၣ်တၢ်ထံကျီသၢကိး ဒီးအဝဲဒၣ် တဲဝဲဒၣ်ဖိမုၣ် နသးကွၢ်အံၤတၢ်မနုၤလဲၣ်. ဖဲန့ၣ်န့ၣ် အဝဲဒၣ် တဲဝဲဒၣ် မ့ၢ်ဝဲဒၣ်ဆီဒံၣ်လီၤ. ဖိမုၣ်ဆီဒံၣ်န့ၣ်မံလီၤတဲာ်ဘၣ်မနုၤလဲၣ်, သ့ၣ်ဖး. ဖဲန့ၣ်န့ၣ် အဝဲဒၣ် တဲဒၣ် ပၢနုာ်လီၤကွၢ်လၢထံကလးတလါအံၤတက့ၢ်. ဖိမုၣ်အအံၤတခါတၢ်မနုၤလဲၣ်, အအံၤတခါမ့ၢ်ဝဲဒၣ် မုၢ်လၢ်အူလီၤ. မုၢ်လၢ်အူန့ၣ် မးဘၣ်ဖိမုၣ်နီၤ, မး ပၢနုာ်ကွၢ်လၢထံကျီ. ဖိမုၣ်အအံၤတခါတၢ်မနုၤလဲၣ်, လၢ်ဖးဃ့ တၢ်မနုၤလဲၣ်, အဝဲဒၣ်မ့ၢ်ဒၣ်လၢ်ဖးဃ့တခါလၢပဘၣ်အိၣ်လီၤ. ပၢနုာ်ကွၢ်လၢထံကျီ အိၣ်တတီၤဖိ, ပၢ်တဲဖိနဆဲးထီၣ်သ့လံ. ဖဲန့ၣ်အဝဲဆဲးထီၣ်ဝဲဒၣ် ဆီဒံၣ်ဒၣ် လၢလီၤတဲာ်သ့ၣ်ဖးသ့ဒၣ် တုၤအဘၣ်ဒီးထံကျီဘျီဘၣ်မနုၤလဲၣ်, အဝဲဒၣ်မံဘျီဘၣ်မနုၤလဲၣ်, ကဲထီၣ်က့ၤလၢတၢ်မနုၤလဲၣ်, အလီၤတဲာ်နာ်က့လီၤ. အဝဲဒၣ်တပိာ်ဖးပြါကနၣ်စၢ်လၢ ဒီးတကးဒံးဘၣ် အဝဲဒၣ်မံ, စီၤတၢ်တခါအံၤန့ၣ် တၢ်ဂ့ၢ်တနီၤနီၤန့ၣ် နမံဘၣ်ဒီးထံကျီန့ၣ် မံဝံၤလီၤ. အခီပညီန့ၣ်တၢ်မနုၤလဲၣ်, ကဲထီၣ်က့ၤဝဲဒၣ်တၢ်တခါလၢ အန့ၣ် အခီပညီန့ၣ် လီၤတဲာ်ဒ်တသ့ၣ်ဖးနာ်က့မံဝံၤ, စီၤအဝဲဒၣ်အိၣ်ဝဲဒၣ်တဖု, ခံခါတခါမုၢ်လၢ်အူ, အဝဲဒၣ်ဒ်မးနၤဧၢ, အသံသိခါဒ်မး, တဒ်သိးဆီဒံၣ်, ဘၣ်ဆၣ်နပၢၢ်လၢထံကျီတၢ်နယူၢ်ထီၣ်လီၤဘၣ်မနုၤလဲၣ်, ပှဲၤ ပှၤတနီၤနီၤန့ၣ်ဒ်န့ၣ်လီၤ ဖိမုၣ် ဖဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ်ဘၣ်မနုၤလဲၣ်, အဝဲတၢ်ဘူၣ်ဆီတလဲအသးလီၤ. ဖိမုၣ်သးကွၢ်လၢလၢ်ဖးဃ့, လဲၤယူၢ်ထီၣ်ထံထံဂီၤ, လၢ်ဖးထံထံဂီၤ, တၢ်အိၣ်ဝဲဒၣ်တနီၤ, အဝဲသ့ၣ်နကွၢ်အိၣ်ဒၣ် အ့အ့စ့စ့ဖိလီၤ. ဘၣ်ဆၣ်တုၤလၢအဝဲသ့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ ဆီတလဲကွံာ်တၢ်အလွဲၢ်ခဲလၢာ်ခဲဆ့ ဒီးကဲထီၣ်စ့ၢ်ကီးဒၣ်တၢ်အဝံၢ်သိဝံၢ်ဘဲအနၢမူတခါလၢ ပအိၣ်အီၤသ့န့ၣ်လီၤ. အဃိအပၢ်အဲၣ်ဒိးလၢ နကလီၤဂာ်လၢလၢ်ဖးဃ့အီၤဖိမုၣ်, မ့မ့ၢ်ဆီဒံၣ်ဒ်မံကွံာ်လီၤ. မ့မ့ၢ်မုၢ်လၢ်အူဒ်ဘၣ်မနုၤလဲၣ် ပှဲၤလီၤကွံာ်လီၤ. မ့မ့ၢ်လၢ်ဖးဃ့ဘၣ်မနုၤလဲၣ် ဆီတလဲကွံာ်ထံချီ, ဒီးကဲထီၣ်စ့ၢ်ကီး တၢ်ဆိၣ်ဂ့ၤလၢပှၤလၢအအိၣ်အဂီၢ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်ကွၢ်ဆၢၣ်မဲာ် တၢ်ကီတၢ်ခဲဒ်အိၣ်ခဲလၢာ်လီၤ. ဒီးလံာ်စီဆှံစ့ၢ်ကီးသိၣ်လိပှၤ မၤနၢၤတၢ်အၢ လၢတၢ်မနုၤလဲၣ်, တၢ်ဂ့ၢ်အဃိန့ၣ် ပထံၣ်ဘၣ်ဝဲဒၣ် အပျဲၢ်အဘီၣ်သၢဂၤ လၢပမၤလိလၢစီၤပ့းတရူး, စီၤပီလူး, ဒီးစီၤဒၤဝံးသ့ၣ်တဖၣ်ဒီး အဝဲသ့ၣ်မၤနၢၤတၢ်အၢ လၢတၢ်ဂ့ၢ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ပအိၣ်လံပမၤတ့ၢ်လံ. ဘၣ်ဆၣ် ပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သး ပသုတမ့ၢ်ဆီဒံၣ်, ပသုတမ့ၢ်မုၢ်လၢ်အူ, မ့ၢ်ကမ့ၢ်ဒၣ်လၢ်ဖးဃ့, ဒ်တနံၤအံၤတၢ်မၢဖိလၢပျၢၤသ့ၣ်တဖၣ် အဝဲသ့ၣ်တၢ်မူဆီတလဲကွံာ်လီၤ. ကဲထီၣ်က့ၤတၢ်ဆိၣ်ဂ့ၤကိးဂၤဒဲးန့ၣ် မ့ၢ်တၢ်လၢတနံၤအံၤပဒုးသ့ၣ်နီၣ်ထီၣ်က့ၤ ပဝဲကစၢ်ဖိမုၣ်ခွါကိးဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤ ကလုၢ်ကထါ ဒီးဒုးလၢထီၣ်ပှဲၤထီၣ်က့ၤ အီၤလၢတနံၤအံၤပတၢ်အိၣ်မူပူၤန့ၣ်တက့ၢ်. တၢ်သံကွၢ်မ့ၢ်အိၣ်, ဒီးတၢ်လၢပအဲၣ်ဒိးမၤပှဲၤမ့ၢ်အိၣ်, ပဟ့ၣ်စ့ၢ်ကီးတၢ်ဆၢကတီၢ် လၢပဝဲကစၢ်ဖိမုၣ်ခွါသ့ၣ်တဖၣ် မၤပှဲၤသ့, သံကွၢ်သ့ဝဲဒၣ်စ့ၢ်ကီးန့ၣ်လီၤ. မ့ၢ်တအိၣ်လၢၤဘၣ်ဒီး ပကဟ့ၣ်က့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤအစုပူၤန့ၣ်လီၤ. 12 နၣ်ရံၣ်ခဲကနံၣ်ပၢ်သ့ၣ်တဖၣ် ကတီကရိၣ်မဲက့ၤဝဲဒၣ်တၢ်ဘူၣ်တၢ်ဘါန့ၣ်လီၤ. အခဲအံၤပဟ့ၣ်က့ၤတၢ်ဆၢကတီၢ် လၢအမ့ၢ်ဝဲဒၣ် လံာ်ဆိကမိၣ် ပတၢ် ပမီမံစဲးလၢပှဲၤန့ၣ်လဲၣ်.